ထီၣ်ဖျါဃံလၤ လီၤအဲၣ်လီၤကွံဝဲဘၣ်ဆၣ် ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ No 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 အဘျုးတအိၣ် No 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 ဒိၣ်ထီၣ်လၢနီၢ်ခိနီၢ်သး ဒိၣ်ထီၣ်လၢတၢ်ဘၣ်ယွၤသး ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဃိ ကမ့ၢ်ဝဲနၤယၤပဝဲကိးဂၤ ဒိၣ်ထီၣ် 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 ဒိၣ်ထီၣ်ကိးမံၤ ဒိၣ်ထီၣ် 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 ဒိၣ်ထီၣ်ကိးမံၤ တချုးလၢပစးထီၣ်ဒံးပတၢ်ဘူၣ်တၢ်ဘါဒံးဘၣ်ဒီး ဆိကတၢၢ် ပဃ့ကညးဒီးပကွဲမုာ်ဘၣ်ပဝဲၢ် သရၣ် Doctor လုၢ်ဒိၣ်လၢ ဟဲဒီးဘါထုကဖၣ် ဒီးဒိးအးလီၤဆိပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ, ပကအိၣ်ဒီးတၢ်စံးထီၣ်ပတြၢၤကစၢ်ယွၤလၢတၢတပတီၢ် ဝံၤဒီးကပိာ်ထွဲထီၣ်အခံလၢတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. လၢဝဲပှဲၤဝဲဒီးမူဝဲလီၤဆူလီၤယိာ်သ့ဒၣ်လဲာ်ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဒ်ပဃ့တ့ၢ်နၤအသိး, နအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်လီၤ. မုၢ်ဟါ ကျဲးစၢးကရၢတၢ်ဘါကတီၢ်စ့ၢ်ကီး ဟဲသုးဘူးပသးဆူနခီၣ်ထံးနမဲာ်ညါလီၤ. တချုးလၢပစးထီၣ်ဒံး ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တၢ်စံးထီၣ်ပတြၢၤမၤလၤကပီၤနၤအခါဒၣ်လဲာ်န့ၣ်, ပဟ့ၣ်လီၤအးလီၤပသးပနီၢ်ခိ ခဲလၢာ်လၢနစုပူၤလီၤ. ဒီးပသရၣ်သရၣ်မုၣ်သ့ၣ်တဖၣ်, ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢကတီခိၣ်ရိၣ်မဲပှၤလၢ တၢ်ဘူၣ်တၢ်ဘါအကတီၢ်မ့ၢ်ဂ့ၤ, လၢတၢ်ဘူၣ်တၢ်ဘါကတီၢ် ပဘၣ်စူးခးဝဲဒၣ်စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, မ့ၣ်အူဖးဆါမ့ၢ်ဂ့ၤ, internet connection သ့ၣ်တဖၣ်မ့ၢ်ဂ့ၤ, device သ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ် ဒ်နဟ့ၣ်သါတ့ၢ်လံပှၤအသိး, ကကဲထီၣ်က့ၤတၢ်ဆိၣ်ဂ့ၤလၢနဘီမုၢ်အလၤကပီၤအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. အီၣ်ဂီၤကွံာ်ပှၤလၢသးမုၢ်စီဆှံ, ဒီးဆိၣ်ဂ့ၤဒီးသုပှၤန့ၣ်မ့ၢ်ပတၢ်ဃ့သကွံာ်ညါနၤ လၢနဖိယ့ၣ်ၡူးခရံာ်မံၤလီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဟါဒီကတီၢ်နၣ်ရံၣ်ခဲအံၤ ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢ ပကဟဲဒီးဘူၣ်ဘါမၤလၤကပီၤဘၣ်ဒ်အံၤန့ၣ်လီၤ. ဒီးဒ်န့ၣ်အသိးပစံးဘျုးယွၤဒိၣ်ကတၢၢ်ဒိၣ်မး လၢဟ့ၣ်ဒံးပှၤတၢ်ခွဲး လၢပကသးဝံၣ်စံးထီၣ်ပတြၢၤဘၣ်ဒ်အံၤလၢမုၢ်ဟါဒီကတီၢ်နၣ်ရံၣ်ခဲအံၤန့ၣ်လီၤ. အဃိသတးဒီးလၢမုၢ်ဟါဒီကတီၢ်နၣ်ရံၣ်ခဲအံၤ တချုးဒံးလၢပလဲၤဒံးလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒံးဘၣ်ဒီး အဆိကတၢၢ်န့ၣ် ပဝဲကိးဒ်နီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢတၢ်သးဝံၣ်ဖိခံယုၢ်စ့ၢ်ကီးန့ၣ်လီၤ. တၢ်သးဝံၣ်ဖိတၢတယုၢ်အခိၣ်တီမ့ၢ်ဝဲဒၣ် ယသ့ၣ်ညါနအိၣ်ဒီးယၤ. တၢ်သးဝံၣ်ဖိတၢတယုၢ်အခိၣ်တီမ့ၢ်ဝဲ ယသ့ၣ်ညါနအိၣ်ဒီးယၤ, ဒီးပတၢ်သးဝံၣ်ဖိအံၤ ဘၣ်တၢ်ကွဲထုးထီၣ်န့ၢ်စ့ၢ်ကီးပှၤ လၢပပၢ်သရၣ်ဒိၣ်အဲၣ်လီၤလးန့ၣ်လီၤ. ခဲအံၤပဃ့ကညးဘၣ်လၢယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢပကဂဲၤဆၢထၢၣ် လၢပဂဲၤဆၢထၢၣ်မ့ၢ်သ့မ့ၢ်န့ၢ်သ့ၣ်တဖၣ် ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤန့ၣ်တက့ၢ်. တၢ်သးဝံၣ်ဖိခံယုၢ်တယုၢ် လၢပကသးဝံၣ်စံးထီၣ်ပတြၢၤကစၢ်ယွၤ အခိၣ်တီမ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်စံးဘျုးယွၤတဂ့ၤ, ပကသးဝံၣ်သကိးလၢတၢ်သးတဖျၢၣ်ဃီန့ၣ်တက့ၢ်. ယွၤဧၢ, တၢ်ဘျုးဒိၣ်မးလၢနအဲၣ်ပှၤ နဆိၣ်ဂ့ၤပှၤ ဒီးနသူဒံးပှၤလၢတဂၤလၢပလီၢ်ပကျဲ ပသနၢၣ်ဒၣ်ပဝဲအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤ ဒ်နဟ့ၣ်န့ၢ်သါပှၤတၢ်လၢ်အသိး, ပဝဲတဂၤဘၣ်တဂၤစုာ်စုာ် ပမၤလၤကပီၤနၤ ခီဖျိလၢပတၢ်သးဝံၣ်စံးထီၣ်ပတြၢၤနၤအံၤတူၢ်လိာ်ဘၣ်အီၤန့ၣ်တက့ၢ်. ဒီးတၢ်သးဝံၣ်အယုၢ်အဖျၢၣ်လၢအသီၣ်ထီၣ်သ့ၣ်တဖၣ်အံၤ ကကဲထီၣ်က့ၤသးတၢ်ဂံၢ်တၢ်ဘါလၢပတၢ်အိၣ်မူပတၢ်လဲၤခါဆူညါအဂီၢ်ကသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ကတီၢ်ဒီးနၣ်ရံၣ်ခဲအံၤ နဖိမုၣ်ဖိခွါလၢသးဝံၣ်စံးထီၣ်ပတြၢၤနၤကိးဒ်နီၢ်ဂၤဒဲး, ဃုာ်ဒီးပှၤလၢဒ့တၢ်သ့ၣ်တဖၣ်အဒိၣ်ကတၢၢ် ပှၤလၢကွဲးတၢ်သးဝံၣ်သ့ၣ်တဖၣ်စ့ၢ်ကီးဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ, လၢပတၢ်သူၣ်ဝံၣ်သးဆၢတဘျီညါအံၤဝံၤအလီၢ်ခံဒီး ပအိၣ်စ့ၢ်ကီးဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အိၣ်ဒီးပှၤပၢၤပှၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဆိၣ်ဂ့ၤပခိၣ်ပနၢ်ကိးဒ်နီၢ်ဂၤဒဲးလၢကဆှၢပှၤလၢနဂီၢ်ထံးမဲာ်ညါ, ဖှူအီၤလၢနသးမ့ၢ်စီဆှံ, ဒီးတၢ်လၢနသးအိၣ်ကတိၤတၢ်ဒီးပှၤသ့ၣ်တဖၣ်စ့ၢ်ကီး ကတိၤတၢ်ဒီးပှၤ, ဒီးဒ်န့ၣ်အသိးဒုးနၢ်ဟူဘၣ်ပှၤတက့ၢ်. ပတၢ်ဘူၣ်တၢ်ဘါကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်အဂီၢ်ကသ့, ဆိၣ်ဂ့ၤသးကညီၤမၤစၢၤဘၣ်ပှၤန့ၣ်တက့ၢ်. ပအးလီၤပတၢ်ဆၢကတီၢ်ပသးသမူခဲလၢာ်လၢနစုပူၤန့ၣ်လီၤ. ပၢၤပှၤဒံးတၢ်ဘၣ်နသး လၢခရံာ်မံၤပဃ့နၤပၢ်ဧၢ, အၤမ့ၣ်. ခဲအံၤ ပကလဲၤဆူပတၢ်ဘူၣ်ထီၣ်ဘါထီၣ်န့ၣ်လီၤ. အဆိပကရူၢ်သကိး ပကလဲၤဆှၢကရၢမိၢ်ထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်တက့ၢ်. ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢပကီၢ်ဆီထံး လံာ်စီဆှံကၠိဖိသ့ၣ်တဖၣ် ဃုာ်ဒီးပမၤမံၤဒဲဒံးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး ပစံးဘျုးဘၣ်က့ၤ ကၠိဖိမုၣ်ခွါဃုာ်ဒီးပမၤမံၤဒဲဒံးသဖၣ်စ့ၢ်ကီးန့ၣ်လီၤ. ခဲအံၤလၢတၢ်ကစီၣ်အဂီၢ် ပှၤလၢကဖးထီၣ်န့ၢ်ပှၤလံာ်စီဆှံ ဒီးကိးထီၣ်န့ၢ်ပှၤထါသးဝံၣ်လၢ ပသရၣ်မုၣ်ကျဲသးမုၣ်န့ၣ်လီၤ. ပကဖးလံာ်စီဆှံတတီၤ ဒ်တၢ်ကစီၣ် ကဟဲဝဲအသိး ဖျါဖဲလူၤကၣ်အဆၢဒိၣ် 18 ဆၢဖိ 1 တုၤလၢ 7, လူၤကၣ်အဆၢဒိၣ် 18 ဆၢဖိ 1 တုၤလၢ 7, ဒီးဒ်သိးပှၤကညီကဘါထုကဖၣ်တၢ်တဘိယူၢ်ဃီ, ဒီးသုတလီၤပှၤတဂ့ၤ, ဒီးစံးဘၣ်စ့ၢ်ကီးအီၤ, လၢတၢ်ကတိၤဒိၣ်အံၤ, ပှၤစံၣ်ညီၣ်ကွံာ်လၢ အတပျံၤဘၣ်ယွၤ, ဒီးတယူးတယီၣ်ဘၣ်ပှၤကညီ အိၣ်လၢဝ့ၢ်တဝ့ၢ်အပူၤတဂ့ၤလီၤ. ဒီးမုၣ်ကမဲအိၣ်လၢဝ့ၢ်ပူၤန့ၣ်တဂၤ, ဒီးလဲၤဝဲဆူအအိၣ်, ဒီးစံးဝဲဒၣ်, စံၣ်ညီၣ်တီန့ၢ်ယၤလၢယဒုၣ်ယဒါတက့ၢ်. ဒီးတစံၣ်ညီၣ်ဘၣ်ဒီး အိၣ်ဝဲတစိၤလီၤ. လၢခံက့ၤဒီး စံးလီၤအသး, ယဲဒၣ်အံၤ ယတပျံၤဘၣ်ယွၤဒီး ယတယူးတယီၣ်ဘၣ်ပှၤကညီသနာ်က့ဒီး, မုၣ်ကမဲတဂၤအံၤ မၤတံာ်တာ်ယၤအဃိဒီး, ယကစံၣ်ညီၣ်တီန့ၢ်အီၤ, ဒ်သိးအသုတမၤဘှံးယသးလၢအဟဲထီဘိန့ၣ်တဂ့ၤလီၤ. ဒီးကစၢ်စံးဝဲဒၣ်, ပှၤစံၣ်ညီၣ်ကွံာ်လၢအတတီဘၣ်တဂၤစံးတၢ်န့ၣ်တန့ၢ်တက့ၢ်. ဒီးယွၤကစံၣ်ညီၣ်တီန့ၢ်အပှၤဃုထၢဖိလၢ အကိးထီၣ်အီၤလၢမုၢ်ဆါဆၢလီၤမုၢ်နၤ, ဒီးအဝဲဒၣ်ဝံသးစူၤတၢ်လၢအဂ့ၢ်ယံၤယံၤတမ့ၢ်ဘၣ်. ပကသးဝံၣ်သကိး ထါသးဝံၣ်အသီ 282, ထါသးဝံၣ်အသီ 282, တၢ်စူၢ်တၢ်နာ်မၤနၢၤတၢ်, ထါအသီ 282, တၢ်စူၢ်တၢ်နာ်မၤနၢၤတၢ်, ပမ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်သကိးကိးဆၢဒဲး. ပစံးဘျုးဘၣ်ယွၤပှၤဂီၢ်မုၢ် လၢသးဝံၣ်စံးထီၣ်ပတြၢၤယွၤ ဒ်န့ၣ်အသိး ပပုၢ်လၢအဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. ခဲအံၤ ပယဲၢ်လီၤက့ၤတၢ်ဆၢကတီၢ်လၢပမၤမ့ၢ်အစုပူၤလၢာ်လၢာ်ဆ့ဆ့န့ၣ်လီၤ. စံးဘျုးဘၣ်ကစၢ်ယွၤလၢ သူဒံးပှၤဒီးမၤလၤကပီၤဘၣ်ဒံးယွၤအဃိန့ၣ်လီၤ. တကးဒံးဘၣ် နုာ်ခွဲးနုာ်ယာ်လၢ ကဘၣ်စံးကတိၤထူကလုၢ်ယွၤကထါလၢပှၤလၢဟ့ၣ်ယၤဘၣ်နီၤ. ပသရၣ်ကၠူခိၣ်အဝဲရဲၣ်လီၤတဂၤတဂၤတဂၤဘၣ်နီၤ. ဟါခီန့ၣ်ယၤဘၣ်နီၤ. တကးဒံးဘၣ် ပစံးဘျုးဘၣ်မိၢ်တၢ်အိၣ်ဖှိၣ်တဖုအံၤလၢဟ့ၣ်ခွဲးဟ့ၣ်ယာ်ပှၤလၢ ပကဟဲအိၣ်သကိး ဘူၣ်သကိးဘါသကိးတကးဒံးဘၣ် ပမၤန့ၢ်တၢ်ခွဲးတၢ်ယာ်လၢ ပကဟ့ၣ်ခီဟ့ၣ်နီၤဘၣ်စ့ၢ်ကီး ယွၤကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ကဲဘၣ်နီၤ ပဖးဝဲဒၣ်လၢ လူၤကၣ်အဆၢဒိၣ် 18 နီၤ, အဆၢဒိၣ် 18 တုၤလၢ 7 န့ၣ် မ့ၢ်ဝဲဒၣ်လၢ ဘၣ်ဃးဒီးတၢ်ထုကဖၣ် ပဘၣ်ဘါထုကဖၣ် ဒ်သိးလၢအဂ့ၢ်စ့ၢ်ကီးန့ၣ်လီၤ. တနံၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါ ယွၤကလုၢ်ကထါ မ့ၢ်ဝဲဒၣ်လၢ never give up ဘၣ်ဟ့ၣ်တၢ်အရှုံးတဂ့ၤ, ဘၣ်ဟ့ၣ်တၢ်အရှုံးတဂ့ၤနီၤ. ပဝဲန့ၣ်ပအိၣ်လၢဟီၣ်ခိၣ်တဘ့ၣ်အံၤန့ၣ်နီၤ, ပှၤကိးဂၤန့ၣ် အဒိးမၤနၢၤတၢ်လီၤ. နာ်က့န့ၣ်ဒီး လၢပတၢ်အိၣ်မူန့ၣ် ပဒိးမၤနၢၤတၢ်န့ၣ် ပှၤကညီသ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ဒ်သိးပသးစၢ်ဒီး အောင်မြင်ရေး အောင်မြင်ရေး ဘၣ်ဃးဒီး အောင်မြင်ရေး စာအုပ်တွေ ဖတ်တယ်၊ နှလုံးသားအာဟာရတွေ ဖတ်တယ်၊ အဲ့လိုမျိုးပေါ့နော်၊ ပတၢ်ဖိသ့ၣ်အိၣ်ပေါ့နော်။ တကးဒံးဘၣ် ပတ့ပဒိၣ်ထီၣ်တဆီဘၣ်တဆီဒီး မ့ၢ်ဝဲဒၣ်လၢ ပတၢ်အိၣ်မူအတၢ်မၤနၢၤအကျဲန့ၣ် မ့ၢ်ဝဲဒၣ်လၢ ပထံၣ်ဘၣ်ဝဲဒၣ်လၢ လံာ်စီဆှံ အိၣ်လၢလံာ်စီဆှံအလၢအပှဲၤစ့ၢ်ကီးန့ၣ်လီၤ. ဖဲအံၤန့ၣ် ပတၢ်အိၣ်မူန့ၣ် မ့ၢ်အဒိးအိၣ်ဒီးတၢ်မၤနၢၤန့ၣ် ပဘၣ်ဃ့သုးကညးလၢကစၢ်ယွၤအအိၣ် လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပဝဲပှၤခရံာ်ဖိ အသးထီၣ်သးလီန့ၣ် မ့ၢ်ဝဲဒၣ်တၢ်ထုကဖၣ်လီၤ. အခဲအံၤန့ၣ်ဒီး ပအိၣ်ယံၤလီၤ. တဂၤန့ၣ်တဂၤန့ၣ် တဘျီတခီၣ်န့ၣ် ပအိၣ်ယံၤ နာ်က့န့ၣ် ပှၤတဲလၢ phone line သ့ၣ်တဖၣ်မ့ၢ်ဂ့ၤ, internet line သ့ၣ်တဖၣ်မ့ၢ်ဂ့ၤ, မ့ၢ်ဂ့ၤမး ထံကီၢ်တဘ့ၣ်ဒီးတဘ့ၣ်န့ၣ် ပဆက်သွယ်လိာ်အသးသ့. သနာ်က့န့ၣ်ဒီး တၢ်ထုကဖၣ်န့ၣ် phone line မ့ၢ်တဂ့ၤလၢတဘၣ်မးဘၣ်. အဝဲန့ၣ်ပဆက်သွယ်လိာ်အသး ပဘဲၣ်စဲန့ၣ် ယွၤအိၣ် ပခဲးသးန့ၣ် ယွၤအိၣ် ပဆက်သွယ်လိာ်သးညီမးညီလီၤဘၣ်နီၤ. ခဲအံၤန့ၣ်ဒီး ပဝဲကိးဂၤဒဲးန့ၣ် ပတသ့ၣ်ညါဒ်လၢ ပမူလၢတၢ်ထုကဖၣ်လီၤ. ပမူလၢတၢ်ထုကဖၣ် ပမူဒီး ပတဒိးမူလီၤစိၤလီၤစဲဘၣ်. ပတဒိးမူလၢ ဆေးရုံဘၣ်. ပတဒိးမူလၢ အရေးပေါ်အခန်းဘၣ်. ပဒိးမူဒီးပဒိးမၤလၤကပီၤဒံး. ခီဖျိလၢပဒိးမူဒီးပနာ်ကမၤလၤကပီၤအဂီၢ်န့ၣ်ဒီး ပဘၣ်ဃ့သုးကညးယွၤ လၢပတၢ်ထုကဖၣ်စ့ၢ်ကီးန့ၣ်လီၤ. ဖဲန့ၣ် ပှၤဟ့ၣ်ဘၣ်အဒိဝဲဒၣ်လၢမုၣ်ကမဲ, မုၣ်ကမဲတဂၤန့ၣ် အဝဲန့ၣ် လဲၤဃ့တၢ် လၢတၢ်မ့ၢ်တၢ်တီလၢပှၤလၢအစံၣ်ညီၣ်တဂၤအအိၣ်န့ၣ် အဝဲဃ့ဝဲဒၣ်, ဃ့ဝဲဒၣ် လဲၤဃ့ဝဲဒၣ်န့ၣ်နီၤ, ပြောမလဲ နေ့ညမပြတ်လီၤ လဲၤဃ့ဝဲဒၣ်ပေါ့နော်. ဖဲန့ၣ်န့ၣ် အဆၢဒိၣ် 1 န့ၣ်ပေါ့နော်, လူၤကၣ်အဆၢဒိၣ် 18 အဆၢဒိၣ် 1 န့ၣ် အဒိးတဲဝဲဒၣ်လၢ လံာ်အဒိတခါအံၤန့ၣ်မ့ၢ်ဝဲဒၣ်န့ၣ် ပှၤကညီကိးဂၤဒဲးန့ၣ် ကဘၣ်ဒိၣ်ဝဲဒၣ်ဒီး ကဘၣ်အိၣ်ဝဲဒၣ်ဒီး တၢ်ဘါထုကဖၣ်လီၤ. ဘၣ်မနုၤလဲၣ် ပဝဲန့ၣ်ပအိၣ်ဒီး ပတၢ်အိၣ်မူန့ၣ် အိၣ်ဒီးတၢ်ခံးတဘျီဘျီအိၣ်, တၢ်မၤကီခဲတဘျီဘျီအိၣ်, ဘီၣ်ညီတဘျီဘျီအိၣ်, နာ်က့န့ၣ် ခီဖျိလၢ တၢ်ဆီၣ်သနံးထဲ ကဟဲတုၤန့ၣ် ပဘၣ်က့ၤတူၢ်ဆဲးခီၣ်ဆဲးတၢ်, ပတၢ်တူၢ်ဆဲးခီၣ်ဆဲးတၢ်ကအိၣ်အဂီၢ်န့ၣ် ပဘၣ်ကြံ့ကြံ့ခံ ဆုတောင်းရမယ်, ရိုးရိုးတော့ မဟုတ်ဘူးနော်, အဝဲန့ၣ် ပဘၣ်ကြံ့ကြံ့ခံ ပဘၣ်ဘါထုကဖၣ်န့ၣ်လီၤ. အဆၢဖိ 2 ဒီး 3 န့ၣ် တဲဝဲဒၣ်လၢ ပှၤလၢတပျံၤယွၤ တကးဒံးဘၣ် တအိၣ်ဒီးတၢ်ပာ်ကဲ ပှၤကညီကဒဲကဒဲလၢတပာ်ကဲဝဲဒၣ်လၢ ပှၤလၢမ့ၢ်ကဲ ပှၤစံၣ်ညီၣ်တဂၤအိၣ်, အဝဲန့ၣ်မ့ၢ် လၢအဝဲသ့ၣ်အဘဲၣ် အဝဲလၢအဝဲသ့ၣ်အိၣ်အဘဲၣ်ကဝီၤန့ၣ်လဲၣ်, တခါန့ၣ်အိၣ်ဘၣ်နီၤ, မ့ၢ်ကဲမုၣ်ကမဲတဂၤအိၣ်, မုၣ်ကမဲတဂၤန့ၣ် မ့ၢ်ဝဲဒၣ်လၢအဝဲသ့ၣ်စိၤဆဲကဒီးန့ၣ် မ့ၢ်ဝဲဒၣ်လၢ မုၣ်ကမဲ ဆို နိမ့်ကျတဲ့သူ ဘၣ်, ဒါဆို လူရာသွင်းခြင်းမခံရတဲ့သူ ဘၣ်နီၤ, နာ်က့န့ၣ်ဒီး အဝဲန့ၣ်ဘၣ်ဃးဒီး တၢ်မ့ၢ် အဝဲသ့ၣ်ဟံၣ်ဖိဃီဖိအတၢ်ဘၣ်တခါခါဘၣ်နီၤ, တၢ်န့ၣ်အဃိန့ၣ် တၢ်မ့ၢ်တၢ်တီအဂီၢ်န့ၣ် အဝဲလဲၤဝဲဒၣ်လၢ မ့ၢ်ကဲ ပှၤစံၣ်ညီၣ်တဂၤ, လွံၢ်ဒ့ယဲၢ်န့ၣ် ပထံၣ်ဘၣ်ဝဲလၢပှၤလၢအစံၣ်ညီၣ်တဂၤန့ၣ် တပာ်လုၢ်ပာ်ပှ့ၤဝဲဒၣ် မ့ၢ်ကဲ မုၣ်ကမဲအတၢ်ဟဲသကွံာ်ကညးလၢ အဝဲအတၢ်အိၣ်မူဖီခိၣ်ဘၣ်နီၤ, တၢ်မၤနၢၤဝဲအိၣ်အဃိသတးဘၣ်နီၤ, အခက်အခဲ သူ့ဘက် တရားစီရင်ပေးဖို့ ဘၣ်နီၤ, ဟဲတဲန့ၣ် တကနၣ်ဝဲဘၣ်, သနာ်က့န့ၣ် ဒ်သိးတၢ်ခွဲးတၢ်ယာ်အိၣ် တၢ်တီအိၣ်အသိးန့ၣ်ဒီး အဝဲဃ့သံၣ်ကညးဝဲဒၣ်လၢ မ့ၢ်ကဲ ပှၤစံၣ်ညီၣ်တဂၤလၢ ကစံၣ်ညီၣ်န့ၢ်ဝဲဒၣ် အဝဲတၢ်ဂ့ၢ်တၢ်ကျိၤတီတီလိၤလိၤသ့ၣ်တဖၣ်န့ၣ်လီၤ. နာ်က့န့ၣ်ဒီး အဝဲန့ၣ် တစံၣ်ညီၣ်ဝဲဘၣ်. ဖဲန့ၣ်အခါန့ၣ်ဒီး အဝဲန့ၣ် ပထံၣ်ဘၣ်ဝဲလၢ ဖဲန့ၣ် ယသိၣ်လိ Sunday School ဒီး ပထံၣ်ဘၣ်ဝဲဒၣ်တၢ်တဲဖိန့ၣ်မး, အဝဲန့ၣ် ပထံၣ်ဘၣ်ဝဲဒၣ်လၢ မ့ၢ်ကဲ ပှၤလၢအစံၣ်ညီၣ်တၢ်မံလဲၣ်, မ့ၢ်ကဲ မုၣ်ကမဲန့ၣ် လဲၤဆီကွၢ်, အထံၣ်ဝဲဒၣ်မုၣ်ကမဲ ဖုၣ်ဘၣ်လီၤ. မ့ၢ်သးကီၢ်မ့ၢ်လဲၣ် လဲၤဆီကွၢ်, အဝဲတဆှီၣ်ဝဲဒၣ်စွဲနီတစဲးဘၣ်. မ့ၢ်အီၣ်လဲၤဖဲလဲၣ် မုၣ်ကမဲပိာ်အခံ, မံလၢဖဲလဲၣ် မုၣ်ကမဲပိာ်အခံ, တဲဝဲဒၣ်လၢ စံၣ်ညီၣ်တီနံၤယါ, စံၣ်ညီၣ်တီနံၤယါ, အဝဲန့ၣ်တဆှီၣ်ဝဲဒၣ်စွဲနီတစဲးဘၣ်. လၢခံကတၢၢ်မး ပှၤလၢအစံၣ်ညီၣ်တဂၤန့ၣ်မး အသးတခါန့ၣ်လီၤ. နဟဲမၤဆှၢယၤထၢသီန့ၣ် ယ စီရင်ပေးမှ ဖြစ်တော့မယ်, ယဘၣ်စံၣ်ညီၣ်လီၤ. မ့ၢ်တစံၣ်ညီၣ်နံၤန့ၣ် တၢ်မနုၤလဲၣ်, ကဟဲမၤဆှၢယၤတၢ်ဆှီလီၤ. လဲၤလဲၤထံၣ်ဝဲဒၣ်, အီၣ်လဲၤထံၣ်ဝဲဒၣ်, မံလဲၤထံၣ်ဝဲဒၣ်, လဲၤလဲၤဖဲလဲၣ်ဖဲလဲၣ်ထံၣ်ဝဲဒၣ်န့ၣ်ဒီး လၢခံန့ၣ်အသးဆူၣ် က့ၤန့ၣ်နီၤ စံၣ်ညီၣ်ဝဲဒၣ်န့ၣ်လီၤ. တနံၤညါအံၤ ပပၢ်အိၣ်လၢမူခိၣ်န့ၣ် အဝဲန့ၣ် တအဲၣ်ဒ်သိးမ့ၢ်ကဲပှၤလၢအစံၣ်ညီၣ်တဂၤဘၣ်. ပှၤလၢအစံၣ်ညီၣ်အဲၣ်တဂၤဘၣ်, စံၣ်ညီၣ်ကွီၢ်တဂၤဘၣ်. အဝဲန့ၣ်မ့ၢ်ဝဲဒၣ်လၢ တၢ်တီတၢ်လိၤအပၢ်, စံၣ်ညီၣ်ဝဲဒၣ်တီတီလိၤလိၤ ညီညီမျှမျှ. တၢ်န့ၣ်အဃိသတးန့ၣ်ဒီး တနံၤညါအံၤ ပဝဲသ့ၣ်တဖၣ် ပမ့ၢ်အိၣ်ဒီး ပမ့ၢ်အဒိၣ်အိၣ်ဒီးတၢ်မၤနၢၤန့ၣ် ဒ်သိးမုၣ်ကမဲ အဝဲဃ့ဝဲအသိးန့ၣ် မလျှော့သောဇွဲနဲ့ ပမ့ၢ်ဘါထုကဖၣ်န့ၣ်ဒီး ကစၢ်ယွၤကဟ့ၣ်ဝဲဒၣ်န့ၣ်လီၤ. တၢ်န့ၣ်အဃိသတးန့ၣ်ဒီး တဲတခါန့ၣ် ပဘၣ် ပတၢ်အိၣ်မူန့ၣ် ပမ့ၢ်တဒိးဆူန့ၣ် ဘယ်တော့မှ အရှုံးမပေးချင်ဘူးဆိုရင်တော့ တဲတခါန့ၣ်မ့ၢ်ဝဲဒၣ်လၢ ပနီၢ်ကစၢ်အဂီၢ်န့ၣ် ပတဘၣ်စိတ်ပျက်လီၤပသးဘၣ်. ပဘၣ်စံးဘါထုကဖၣ်န့ၣ် ပနီၢ်ကစၢ်အဂီၢ် Pray for yourself. ကိုယ့်အတွက်ကိုယ် အရင်ဆုံး ဆုတောင်း၊ ဘယ်သူ့အတွက်မှ အရင်မတောင်းသင့်နဲ့တဲ့။ ပဘၣ်စံးဘါထုကဖၣ်လၢ ပနီၢ်ကစၢ်အဂီၢ်လီၤ. ဘၣ်မနုၤလဲၣ်န့ၣ် ပဝဲသ့ၣ်တဖၣ်န့ၣ် ပအိၣ်ဖျဲၣ်ထီၣ်လၢ ပဟံၣ်ဖိဃီဖိအကလုာ်ကလုာ်အမျိုးမျိုး, မိသားစုအခြေအနေ အမျိုးမျိုးလီၤ. တနီၤနီၤ မိၢ်န့ၣ်ပၢ်အံၣ်လီၤအသးအိၣ်, တနီၤနီၤ ပၢ်နဲမိၢ်အိၣ်, တနီၤနီၤမိၢ်မၤနဲပၢ်အိၣ်, ဒ်သိးန့ၣ် တၢ်လၢတမုာ်တခုၣ် ဟံၣ်ဖိဃီဖိလၢကအိၣ်မုာ်မုာ်ခုၣ်ခုၣ်လၢကအိၣ်ဘၣ်နီၤ, ပဟဲဒိၣ်ထီၣ်ဘၣ်ဝဲဒၣ်လၢ အကလုာ်ကလုာ်မျိုးမျိုးလီၤ. လၢခံတခါန့ၣ် ပှၤကိးဂၤဒဲးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ်, ပအိၣ်ဒီးတၢ်ဂံၢ်စၢ်ဘါစၢ်, ပနီၢ်ကစၢ်တဘျီပသ့ၣ်ညါ, တဘျီဘျီဒီးပတသ့ၣ်ညါလၢ ကအိၣ်, တနီၤနီၤန့ၣ်စ့ၢ်ကီးပအိၣ်ဒီး တၢ်သူၣ်ဒိၣ်သးဖျိး, တခါခါဆိုရင် ပတဒိးရှဲပျီလၢတၢ်ကတိၤလၢအမုာ်လၢၤဘၣ်. တခါခါဆို one two three ဆိုရင် ပသးဖျိး, ပမ့ၢ်သးဖျိးန့ၣ် လၢခံန့ၣ် ပဘၣ်တ့တူၢ်ဘၣ်ဝဲဒၣ်လီၤ. တၢ်န့ၣ် တနီၤနီၤစ့ၢ်ကီးလီတၢ်သ့, တကဲလီၤအသးဘၣ်. မ့ၢ်လီတၢ်ဘၣ်တစဲးဖိမး အိၣ်ဝဲဒၣ်မုာ် အိၣ်ဝဲဒၣ်ပျီၣ်တစဲးဘၣ်နီၤ. တနီၤနီၤန့ၣ်စ့ၢ်ကီး အိၣ်ဝဲဒၣ်ပျံၤဝဲဒၣ်သ့ မ့ၢ်လဲၤတခါန့ၣ် တဆိးတဆိး မၤမးတဘူၣ်အီၤ လဲၤတဘူၣ်မၤတဘူၣ်, ဒ်သိးန့ၣ်ကအိၣ်, တနီၤနီၤန့ၣ်ကဲ, ယသးမၤလံာ်လီၤနီၤ, ပှၤသးစၢ်ဖိသ့ၣ် သးကမၤလံာ်လီၤ, ဟ့ၣ်န့ၣ်ဒ် deadline အိၣ်ဒံး ခဲမုၢ်ဆ့ၣ်ယဖးလံာ်သ့ဒံး, ခဲမုၢ်ဆ့ၣ်ယကွဲး paper သ့ဒံးဘၣ်, အကဲ, ဘၣ်လဲၤလူၤအိၣ်အိၣ်တၢ်ကဲပသ့လၢယဘၣ်လူၤထံဧါ, အစိအနဲမူလၢပှၤကိးဂၤလဲၣ်အံၤနီၤ, ပှၤတနီၤကဲအိၣ်ကလုာ်ကလုာ်မ့မ့ၢ်အိၣ်ဒီး, တနီၤနီၤအသးဆံး အဒိယတဲဧါဖဲအံၤဒီး ယဟ့ၣ်တၢ်ကစီၣ်လီၤ. နီၢ်နီၢ်န့ၣ်တဲ တၢ်အံၤန့ၣ်တဲယၤလီၤ, ဟ့ၣ်တၢ်အံၤန့ၣ်တဲယၤလီၤ, တနီၤနီၤန့ၣ် ဆိကမိၣ်အသးဒ်သိးန့ၣ်မ့ၢ်နီၤ, အလိၣ်အသးဆံး, တနီၤနီၤန့ၣ်စ့ၢ်ကီးဒီး မ့ၢ်ပိာ်တၢ်န့ၣ် မဆင်မခြင်လီၤ. ရည်ရွယ်ချက်တော့မရှိဘူး, ပိာ်တၢ် တၢ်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  ဒ်သိးန့ၣ်မ့ၢ်နီၤ, တနီၤနီၤန့ၣ်စ့ၢ်ကီးဒီး အဝဲသ့ၣ်န့ၣ်စ့ၢ်ကီးဒီး မ့ၢ်ရှၢ်သ့, နာ်က့န့ၣ် ပတၢ်အိၣ်မူန့ၣ် ပဘၣ်ရ့လိာ်ဘၣ်ထွဲဒီးဝၤ, မ့ၢ်ကပကအိၣ်အကလုာ်ကလုာ်မျိုးမျိုးနီၤ, တၢ်မ့ၢ်န့ၣ် ပမ့ၢ်တစဲးနီၤန့ၣ်မ့ၢ် ပပြောင်းလဲလၢပသးတသ့ဘၣ်. နာ်က့န့ၣ် ပှၤလၢအပြောင်းလဲဝဲက့သ့ၣ်န့ၣ် မ့ၢ်ဒၣ်တၢ်ထုကဖၣ်လီၤ. မ့ၢ်ဒၣ်တၢ်ထုကဖၣ်လီၤ. ယအိၣ်ကၠိခါန့ၣ်ဒီး လၢညါခီန့ၣ်မ့ၢ် ယၤယတသ့မဲာ်ဆှးတၢ်, ယတသ့မဲာ်ဆှးတၢ် ယၤယဒိၣ်ထီၣ်လၢပယီၤကျါမ့ၢ်နီၤ, လၢခံန့ၣ် တၢ်စံၣ်သမါဆၢန့ၣ် ပှၤမ့ၢ်ညံးယၤ, ပှၤမ့ၢ် ပဘၣ်လဲၤဖဲန့ၣ်တၢ်စံၣ် လၢညါခီန့ၣ် 1500 ပီၢ်ဆိ, အဝဲမ့ၢ်တဲယၤ 2000 မ့ၢ် တၢ်က့ၤထီၣ်ယၤတဘျီဃီလီၤ, မတယါဘူးဘၣ်နီၤ, ယမ့ၢ်ဆ့ဆ့ဆ့မ့ၢ်တန့ၢ်န့ၣ် ပတဲ ပူၤဘီပူၤဘီပူၤဘီဘၣ်နီၤ, လၢခံန့ၣ်ဒီး လၢခံန့ၣ်ဒီး ယနုာ်လီၤတၢ်မၤန့ၣ် ယဘၣ်ဟးကီၢ်တဘ့ၣ်တဘ့ၣ်တဘ့ၣ်ဒီး ယထံၣ်လိာ်သး ဆိုင်ကယ်သမား လၢညါခံန့ၣ် ကယ်ရီ ကယ်ရီ ခံဘၣ်နီၤ, ယထံၣ်လိာ်သးဒီး မ့ၢ်ကဲ ဆိုင်ကယ် ကယ်ရီသမား ဟဲယူၤထဲနၤ လၢန့ၣ် သင်တန်းပစ္စည်း နမၤတီတနီၤနီၤ ပစ္စည်းဟးမၤတနီၤ တၢ်က့ၤထီၣ်ပသ့ ယကလးပသ့နၤ ကယ်ရီသမား လၢ လၢတတဲအကုန်လုံးမ့ၢ်နီၤ, ယတၢ်အဲၣ်တီအိၣ်ထီၣ် ယတၢ်အဲၣ်တီသရၣ်, ယအံၣ်လိာ်သးဒီးတၢ်စံၣ်သးအမဲာ်ဆှးပသ့ၣ်ဘၣ်, ယတဲ ဟဲ တၢ်မ့ၢ်တၢ်တီအဂီၢ်လီၤ. လၢခံန့ၣ်ဒီး ယအိၣ်ယိာ်ဒီးမ့ၢ်နီၤ, အဝဲတဲယၤအါဒီးယခိၣ်နူာ်ဒီး ယမဲာ်ဆှးလီၤ. နာ်က့ယမ့ၢ်ထံၣ်တၢ်စံၣ်သမါဆၢန့ၣ်မ့ၢ် ယတဒိးတဲလၢတၢ်ကတိၤလၢအမုာ်ဘၣ်. ယမ့ၢ်ထံၣ်ဖိသၣ်ဒီး အမလ့ မင်္ဂလာပါ န့ၣ် ယမဲာ်သၣ်န့ၣ် ဟ့ၣ်ပျိန့ၣ် လီၤအဲၣ်ဒ်သိးနတ်သမီးဖိလီၤ. ယမ့ၢ်ထံၣ်လၢမ့ၢ်ကဲ ဆိုင်ကယ် ကယ်ရီသမား မ့ၢ်မၤအ့ၣ် ပှၤမ့ၢ်ဟဲဆှၢယၤန့ၣ်မ့ၢ် ဟ့ၣ်ယကဲလီၤ ဘလူးမဲာ်ထီၣ်တဘျီဃီဒီး ယယိၤဆဲကါထီၣ်ဒီး တၢ်ခံဒီး ယက့ၤကွၢ်ဒီးနီၤ ယအိၣ်တမုာ်ဘၣ်ကွၢ် ယက့ၤဆိကမိၣ်ဘၣ်နီၤ. န့ၣ်တဘျီန့ၣ်ဒီး ယလဲၤလၢဘျံး ဝဲဟဲစူၣ်ယၤ သရၣ်တဂၤ ယတိၢ်နီၣ်တဘၣ်လၢ အဝဲလၢ ဘၣ်သ့ၣ်သ့ၣ်တိၢ်နီၣ်ဘၣ်ယၤ ဒီးဝၤဆှၢယၤမ့ၢ် ဟ့ၣ် ဝၤဆှၢယၤ ပဘၣ်ဖဲန့ၣ်အခါန့ၣ် ပမ့ၢ်လၢဟ့ၣ်တၢ်သိၣ်လိန့ၣ် ပဘၣ်ဟးဆှၢဒၣ်ဒီး အထိၣ်ထိၣ်ထိၣ်ဆဲမ့ၢ်နီၤ. အဝဲဟဲဆှၢယၤဒီး ယက့ၤဆှၢဒီး အဝဲဒီးယၤပတဲဒီး ငဲၢ်ငဲၢ်ငဲၢ်အ့ၣ် သရၣ်တဲ အ့ၣ် သးပျံၤဝဲသရၣ်မုၣ်တဂၤအီၤဒီး အန့ၣ်ဘၣ် အ့ၣ် ယမဲာ်ဆှးပသ့ၣ်လီၤ. ဒီးအ့ၣ် လၢညါခီန့ၣ် ယထံၣ်လၢ အ့ၣ် အဝဲဟဲမၤယၤဒ်သိးနီၤ ယကစံၣ်တဲလီၤဘၣ်နီၤ အ့ၣ် ဒ်သိးန့ၣ်အိၣ်မး. နာ်က့န့ၣ်ဒီး လၢခံန့ၣ် ယတမုာ်ဘၣ်ယၤဘၣ်, တမုာ်ဘၣ်ယၤ တပျီၢ်ဘၣ်ယၤဘၣ်. အ့ၣ် နမၤတၢ်သးခုကစီၣ် နဟးအံၣ်လိာ်သးဒီး ခဲန့ၣ်မ့ၢ်နီၤ ကယ်ရီသမားတမ့ၢ်ဒံးဘၣ်မ့ၢ်နီၤ. ယမ့ၢ်ထံၣ်အဝဲသ့ၣ်တဘျီဃီန့ၣ် တၢ်က့ၤထီၣ်ယၤတဘျီဃီလီၤမ့ၢ်နီၤ. တၢ်န့ၣ်ယဘါထုကဖၣ်, ယဘါထုကဖၣ်ဒီး အခဲအံၤန့ၣ်ဒီး သရၣ်ဒိၣ် မ့ၢ်စံၣ်နီၤ အဝဲန့ၣ်လၢအိၣ်လၢမလံးတခီမ့ၢ်နီၤ အဝဲဟ့ၣ်တၢ်ကစီၣ်ဒီး ပဝဲန့ၣ်ပမ့ၢ်ဝဲဒၣ်ဒီး ယွၤဖိဒီး ပတမၤတနာ်က့န့ၣ် ယွၤဆိၣ်ဂ့ၤဒီးပအီၣ်ဘၣ်. ပှၤမ့ၢ်လီဝဲမ့ၢ်ဂ့ၤ, ပှၤမ့ၢ်မၤဆါဝဲန့ၣ် ပတဘၣ်ဒိဘၣ် အဝဲသ့ၣ်လီၤဘၣ်ဒိ, သွားမရှင်နဲ့, ကိုယ်ကဘုရားသားသမီး, ပမ့ၢ်ယွၤဖိ, နလဲၤအံၣ်လိာ်သးဒီး မ့ၢ်ကဲန့ၣ်ဒီး အိၣ်ဝဲနပတီၢ် စှၤလီၤလီၤဘၣ် နမ့ၢ်ယွၤဖိ နတၢ်မ့ၢ်တၢ်န့ၣ် မ့ၢ်ဒၣ်ယွၤ ဟ့ၣ်ဒီးဆီတလဲပသ့ၣ်လီၤ. ယွၤဧၢ ယတဒိးအံၣ်လိာ်သးဒီး အဝဲသ့ၣ်နီတစဲးလၢၤဘၣ် တၢ်သူၣ်ဒိၣ်သးဖျိးန့ၣ် မၤဆှီၣ်န့ၢ်ယၤဘၣ်နီၤ ယနီၢ်ကစၢ်ဒၣ်တန့ၢ်ဘၣ်. တၢ်န့ၣ်ယဘါထုကဖၣ်ဒီး ဟဲလၢယတသ့ၣ်နီၣ်အခါန့ၣ်ဒီး တခါန့ၣ်ဘၣ်နီၤ ယတၢ်ဖိန့ၣ်ဟါမၢ်ကွံာ်ဘၣ်နီၤ. လၢခံန့ၣ်ဒီး ယထံၣ်လၢခံယသ့ၣ်နီၣ်လၢပှၤလၢအသိၣ်ယၤ အဝဲဟ့ၣ်အတၢ်ကစီၣ်လၢဟ့ၣ် Bible study တတၢ်န့ၣ် ယကနၣ်ဒီး ယဟဲက့ၤလၢကျဲဒီးဘၣ်နီၤ ယဟဲက့ၤလၢကျဲ လၢခံယၤယလဲၤဘျံးမီၢ်ကိၣ်မီၢ်ကိၣ် ယဟဲက့ၤဒီး သရၣ်မုၣ်န့ၣ် အဝဲသ့ၣ်ဘျံးန့ၣ် အကျဲန့ၣ် လၢညါခီန့ၣ် ကီအါက့လီၤဘၣ်နီၤ မၤန့ၢ်ယၤလက်မှတ် ကျကျနန သနာ်က့န့ၣ်ဒီး တၢ်လၢစပဲာ်ယၤဆဲ သိတဲ့အတိုင်းပဲလေ အမျက်နှာသာယာဘၣ် ပှၤပာ်ယၤလၢအလီၢ်ခံဘၣ်နီၤ အဝဲအသးထီၣ်ပသ့န့ၣ် ဟဲ ကျွန်မဆရာမ ဘာလို့အနောက်မှာထားတာလဲ ဘၣ်နီၤ တဲညီမလေး စိတ်လျှော့ ဒိၣ်ဧါလံ ပအိၣ်လၢအဖီခိၣ်လီၤ ဖဲန့ၣ် ယွၤဖိမုၣ်ဝဲ အဝဲဘၣ်လီၤကွၢ် ယမ့ၢ်အိၣ်လၢအမဲာ်ညါန့ၣ် ယကဘၣ်လဲၤဆ့ၣ်နီၤဒီးဖုစီၤသီတဂၤဒံး ဒီးတၢ်ဂ့ၢ်ခဲလၢာ်လီၤဘၣ်နီၤ အ့ၣ်နီၤမး ပတၢ်ဘၣ်စဒီး မ့မ့ၢ်လၢအ့ၣ်လိာ်သးဒီးစပဲာ်ယၤစိၤကကဲလီၤလၢ တၢ်အ့ၣ်လိာ်ဆိးက့လိာ်သးမ့ၢ်နီၤ. အခဲအံၤန့ၣ်ဒီး အဝဲပာ်ယၤလၢအလီၢ်ခံသနာ်က့န့ၣ် ယဆၢနီၣ်ဘၣ်လၢမူဂၤတဂၤလၢပှၤကညီလီၤစီၤ အ့ၣ်စ့လီၤ ပဟဲက့ၤဒီး ပမံဘၣ်လဲၣ်မ့ၢ်နီၤ. တၢ်န့ၣ်ဒီး ယထံၣ်ဝဲဒၣ်လၢ ပမ့ၢ်အဒိၣ်မ့ၢ်ကဲ ပကဲမ့ၢ်ဂ့ၤ, ပလီတၢ်မံသ့မ့ၢ်ဂ့ၤ, ပသးထီၣ်မ့ၢ်ဂ့ၤ, ပမ့ၢ်အဒိၣ်ဆီတလဲပသးန့ၣ်မ့ၢ် ပဒိၣ်ဆီတလဲလီၤ. နာ်က့န့ၣ် ပမၤမံတသ့လဲၣ်န့ၣ် ဘါထုကဖၣ်က့ၤလၢ နနီၢ်ကစၢ်ဒၣ်လၢညါလီၤ. နမ့ၢ်ဘါထုကဖၣ်နနီၢ်ကစၢ်ညါမး နကအိၣ်ဒီးတၢ်သူၣ်မံသးမံနီၤ. ဖဲန့ၣ်န့ၣ် ယဖိခံဂၤလဲၣ်နီၤ, တညါခီန့ၣ် အါခးဖိန့ၣ် အလီၢ်က့ၤအသးအါလီၤ, အဝဲတစဲးအီၤအသးထီၣ် အဝဲအသးထီၣ်န့ၣ်, ဒီးအါခးဝဲတ့လၢ သရၣ်သမါအဖိဆဲန့ၣ် ကဲအါအံၤလီၤ. တၢ်န့ၣ်အဃိသတးန့ၣ်ဒီး ပကဘါထုကဖၣ် တၢ်သးဖျိးန့ၣ် နစဲးဧါ တစဲးလဲၣ်ဘၣ်, တၢ်က့ၤန့ၣ် နစဲးတစဲးဧါ ဘါထုကဖၣ် အတဆှီလီၤဝဲဒၣ်မ့ၢ်နီၤ. ဒီးဖိသၣ်ဖိဒီးမး အဝဲသ့ၣ်ဒီးမး ပမ့ၢ်တ့ဒီး အဝဲသ့ၣ်ကနၣ်ဒီး မ့ၢ်ကဲတၢ်သူၣ်ဒိၣ်သးဖျိးဒီး ဒ်သိးအန့ဆဲးအသိးဒီး အိၣ်သနာ်က့န့ၣ်ဒီး စှၤလီၤဝဲဒၣ်န့ၣ်လီၤ. တၢ်န့ၣ်အဃိသတးန့ၣ်ဒီး ပဘၣ်တဘီဝါညါဘၣ်, ပဘၣ်စ့ၢ် အဆိကတၢၢ်န့ၣ် ပဘၣ်စ့ၢ်ဘါထုကဖၣ်လၢပဂီၢ်လၢ မ့ၢ်ကဲ ပတၢ်အိၣ်မူလၢ မ့ၢ်ကဲလၢ တၢ်သူၣ်က့ၣ်သးကါ တၢ်သူၣ်ဖျီသးဖျီ တၢ်လီတၢ် တၢ်ပျံၤတၢ်ဖုးသ့ၣ်တဖၣ် ပှဲၤနုာ်အိၣ်လီၤမ့ၢ်နီၤ. နာ်က့န့ၣ် ပဘၣ်ဘါထုကဖၣ်န့ၣ်လီၤ. ခံမံၤတမံၤန့ၣ် ပဘၣ်ဘါထုကဖၣ်လၢပ family ဂီၢ် Pray for your family. ပသူပသူအတွက်မှ အရင်ဆုံး မတောင်းသင့်နဲ့တဲ့. နဘၣ်ဃ့ဝဲဒၣ်လၢ နဟံၣ်ဖိဃီဖိအဂီၢ် အဆိကတၢၢ်. ပထံၣ်ဘၣ်ဝဲဒၣ်လၢ ပှၤလၢ သးဂ့ၢ်ပီညါဘၣ်နီၤ, စိတ်ပိုင်းဆိုင်ရာ ဆရာ လံာ်သ့ၣ်တဖၣ် ပထံၣ်ဘၣ်ဝဲဒၣ်လၢ ပှၤလၢ မၤဘၣ်ဆူးဘၣ်ဆါနသး စိတ်ကို ဒုက္ခအပေးဆုံးက မ့ၢ်ဝဲဒၣ်လၢ family လီၤ. ပမိသားစုဝင်တွေ ဖြစ်တယ်တဲ့။ မိသားစုဝင်အချင်းချင်းက ဘာဖြစ်လဲ။ ပကဟ့ၣ်ဝဲဒၣ်လၢ ပသးမ့ၢ် စိတ်ဒုက္ခ ပြန်ပေးကြတယ်။ ဘာဖြစ်လို့လဲ။ လၢပှၤအိၣ်ဒီး Good morning နဟံၣ်ကဒီး ဟဲက့ၤထီၣ်လီၤ မၤမၤ Good morning မးတပျီၤလၢၤနီၤ. တဘျီတခီၣ်န့ၣ် ပဝဲန့ၣ် ပမ့ၢ်ဟးဒီး ပမ့ၢ်တဲဘၣ်န့ၣ်ဒီး ပမၤ sorry တဘျီဃီကဲ ပဟံၣ်ဖိဃီဖိတဘျီ မ့ၢ်ကမၣ်တစဲးဒီး ပသးထီၣ်ပသ့နၤ ပဖျီၣ်ပသ့နၤလီၤနီၤ. အါစဒီး တဘျီဘျီန့ၣ် ပမၤကမၣ်လီၤပသး ဟံၣ်ဖိဃီဖိန့ၣ် ပမၤကမၣ်လီၤသးလၢသ့, တဘျီတခီၣ်န့ၣ် ဘၣ်မူသးလဲၣ်န့ၣ် ပှၤလၢဟ့ၣ်ပှၤသး အဆါအသ့န့ၣ်မ့ၢ်ဒၣ် မ့ၢ်ဝဲဒၣ်လၢပဟံၣ်ဖိဃီ ပအဲၣ်အီၤအါကံအသး ဥပမာ ပဖိ ပအဲၣ်ဃီသး မနမၤကဲဒ်သိးအံၤမ့ၢ် ဝံသးစူၤမ့ၢ် ဒ်သိးပဒီဒူၣ်ကဲအါထီၣ်ဒီး သူတို့က ကိုယ်က ဖြစ်ချင်တာတွေ များတယ်။ အဝဲသ့ၣ် တလူၤပိာ်ထွဲ တမၤဒီး ပသးတံာ်တာ်အါကံလီၤ. တဘျီတခီၣ်န့ၣ် ပဟံၣ်ဖိဃီန့ၣ် နမ့ၢ်တကနၣ်ဆိလီၤ. တၢ်တဂၤန့ၣ် ပဘါထုကဖၣ်ထဲသိးအံၤလီၤ. အိၣ်အိၣ်မစါဒီး ပအိၣ်လၢဟံၣ်တဖျၢၣ်ဃီလီၤ. သနာ်က့န့ၣ် ပသးန့ၣ်ဖးယံာ်ကံလီၤ. တၢ်န့ၣ်အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ် ပဟံၣ်ဖိဃီဖိကဒဲကဒဲန့ၣ် ပတဘါထုကဖၣ်ဒံးဝဲဂီၢ်ဒံးဘၣ်. ပဘၣ်စ့ၢ်ဘါထုကဖၣ်လၢ ပဟံၣ်ဖိဃီဖိ ပကအိၣ်ဒီးတၢ်အဲၣ်တၢ်နၢ်ပၢၢ်တၢ်ပျၢ်တၢ်ကမၣ်လီၤအသး, ပမ့ၢ်အိၣ်ဖှိၣ်အိၣ်ဃူလိာ်သးမး ပကဟ့ၣ်ခီဟ့ၣ်နီၤပှၤလၢတၢ်ကပီၤကသ့. တညါခီန့ၣ် ယသ့ၣ်ယတတူၢ်လိာ်ကွၢ်, အခဲအံၤယတူၢ်လိာ်ဒီးတစဲးအံၤ ယသရၣ်တဲဒီး တၢ်လၢမွေးနေ့ဒီး မင်္ဂလာဆောင်န့ၣ်န့ၣ် တၢ်တဒိးစံၣ်တဲၤတဲလီၤတၢ်ဘၣ်. ယတဟ့ၣ်ခီၣ်ရှူနသးအါကံတဂ့ၤ. တၢ်လၢပှၤကညီန့ၣ် သးဖျိးတၢ်သ့လီၤ, ဟံၣ်ဖိဃီလၢမၤကမၣ်တၢ်သ့လီၤ. ဖဲန့ၣ်အခါန့ၣ် ယသးအခီၣ်ရှ့ၣ်န့ၣ် ဂ့ၤဘၣ်နီၤ, ယအားပေးဝဲတဟ့ၣ် သးကလဲၤဟ့ၣ်တၢ်ကစီၣ်မး, ဟါတၢ်ခံဂၤလီၤက့ၤသးန့ၣ် ကဲလီၤလၢ ကိရံယါ ဇာတ်လမ်း တပွဲတလမ်းန့ၣ် အဝဲတဲ, ဟါတဒိးဟ့ၣ်တၢ်ကစီၣ်လၢၤဘၣ်. နကလဲၤတဲလၢဖိသၣ်, နဟံၣ်ဖိဃီဖိမး, နအဲၣ်မး, အဝဲတဲ နအဲၣ်လၢတလၢပှဲၤဘၣ်, ကိုယ့်အိမ်ယိုပေါက် အဝဲသ့ၣ်တဲ ယိုပေါက်မး ကိုယ်မဖာနိုင်, တရားသောမဟုတ်ချင် တဲ, ဟါ ယတဲကိး နဟ့ၣ်တၢ်ရှုတဂ့ၤ, ယကဘါထုကဖၣ်လံနဂီၢ်, ပခံဂၤဒီး ပအဲၣ်လီၤပသးပသ့ၣ်လီၤ, ခံဂၤန့ၣ် ပတဲလီၤပသးပသ့ၣ်လီၤ, အန့ၣ် အဝဲတဲလၢအ့ၣ်ဒီး တၢ်ဖျီလဲၣ် မၤသုတဒၣ်ခါန့ၣ် အဝဲတဲလၢ တၢ်ဖျီလဲၣ်သးတဒိး ဟံၣ်ဖိဃီဖိဒုး ကဘၣ်အံၤတၢ်သးတဒိးတနီတစဲးဘၣ်ဘၣ်နီၤ. တဲလၢ တၢ်ဖျီလဲၣ်တဲလၢ ဟိုချစ်သူဘဝနဲ့ မင်္ဂလာဆောင်တဲ့အထိ ဒို့နှစ်ယောက် ပျော်ပျော်ရွှင်ရွှင်ထိ ပြောပေါ့လို့ ဟိုကလေးရတဲ့အပိုင်း မပြောတော့နဲ့ပေါ့နော် လၢခံမးပေါ့နော် အဝဲတဲန့ၣ် ယတတူၢ်လိာ်ယၤ ယမါဖိသၣ်တၢ်မၤ, ယဝံသးစူၤလဲၤကဲ, ယအဲၣ်နီၤ, ဟါ, ယသးအခီၣ်ဆံးမး, ဂ့ၤပသ့ၣ်ဂ့ၤသးနီၤ, ဟါ ဖိသၣ် ယတဲလၢဖိသၣ်အစံးစ့ၢ်ဝဲ မ့ၢ်ကွဲယၤမး ယတဲလၢ ကြက်သားဟင်း, မံယံၤထဲလဲၣ်ထီၣ်လဲၣ်, အဝဲ program မ့ၢ်အိၣ်မး ဝဲမ့ၢ်ကွဲလၢလီၢ်ခံလဲၤတဂ့ၤနီၤ, ယ ကြက်သားဟင်း အိၣ်, ယဘၣ်လဲၤ, ဖိဒၣ်မွေးန့ၣ် ယကလဲၤမးနီၤ, ဒ်သိးန့ၣ်မးနီၤ, တၢ်န့ၣ် ယသးအခီၣ်ဆံးဂ့ၤဒီး ယသးခုဒီးယဒိးမၤမးနီၤ, ဟါသနာ်က့န့ၣ်ဒီး ပကဟဲတနွံန့ၣ်ဒီး ယမါကမၤဘၣ်ယဖိဝဲ ယသးခီၣ်ဆံးတဂ့ၤလၢၤဘၣ်. အဝဲမၤယၤ counseling ဟါတန့ၢ်ဘၣ် ယတဲန့ၣ် သရၣ်ဖိခွါ ဖိသၣ်လီၤ နကဘၣ်လဲၤဟ့ၣ်တၢ်ကစီၣ်မး. ယတၢ်အိၣ်မူယတတီၢ်ယဖိနီတဘျီဘၣ်. တၢ်လၢမတီၢ်တဆါန့ၣ် သ့လီၤပျံၤလီၤမးနီၤ. တၢ်န့ၣ် ထံဂၤန့ၣ်လီၤက့ၤအသး အခဲန့ၣ်ယၤ စိတ်ရှုပ်တဲ့ဒဏ် တော်တော်မခံနိုင်တဲ့အထဲမှာ ပါတယ်. ဝံသးစူၤလီၤနီၤ လီၤက့ၤအသးလဲၣ်လံ ယဃ့ဝံသးစူၤ, ယတၢ်ဝံသးစူၤန့ၣ် တုၤဖဲအံၤလံ, ကဖျီထီၣ်လီၤ. ဟ့ၣ်ခံဂၤသးန့ၣ်မး တဲယၤအဲၣ်လၢညိငေါငေါမး, ဟါ, လွတ်ထွက်သွားတာ, ယတၢ်အိၣ်မူန့ၣ် ကဲထီၣ်နီတဘျီဘၣ်. မ့ၢ်ပတတီၢ်ညီနုၢ်န့ၣ်, တၢ်မနုၤမးတအိၣ်ဘၣ် ပကဘၣ်တီၢ်, ဖဲန့ၣ်တၢ်ဃၣ်အံၤဝဲဒီး ပထံၣ်ဒီးဆ့ၣ်ညါတၢ်မး ယတဲ, နကိၢ်ဒၣ် ပပၢ်လၢတဲမိၢ်လၢ တဲသုဒိၣ်ထီၣ်အံၤအဃိသတးဒီး ပတၢ်စံၣ်ညီၣ်အိၣ်လၢပကတီၢ်သုလီၤ. ယကတီၢ်သုလီၤ, ယဟ့ၣ်ပလီၢ်ဝဲဒၣ်, ဟါယဖိခွါန့ၣ် အဝဲတကတဲာ်ဒံးဘၣ်. ယသးန့ၣ် ယဟါမၢ်ဘၣ်သး, ဒီးယတီၢ်ဒီး button မး ဖး, ကမ့ၢ်ဒၣ်ဖး button ဖဲန့ၣ်န့ၣ် ဆ့ၣ်ညါတၢ်န့ၣ် မ့ၢ်ဝဲသၣ်လံ. သၣ်န့ၣ် ယက့တီၢ်ယဖိမုၣ်ဖးခနဲခါန့ၣ်, ကမ့ၢ်လၢ အဝဲသ့ၣ်န့ၣ် ဒ်သိးန့ၣ်ဒီးမး ခံဂၤသးန့ၣ်မး လီၤမး, ယတဲဝံသး ယဃ့ကညးဝဲမးနီၤ, ယဃ့ကညးယသးန့ၣ် ယတၢ်န့ၣ် ဖျီထီၣ်ဒီး, အတၢ်န့ၣ်ဘၣ်ကိမး, ယသးတပျဲၢ်မး, လီၤပသ့ၣ်ဒီး ယတဲတၢ်လၢမတီၢ်တဆါနီၤ, မတီၢ်တဆါသ့လီၤပျံၤလီၤ ပတထံၣ်ဘၣ်ဘၣ်မးနီၤ, တၢ်န့ၣ် မ့ၢ်လၢပတပဲာ်ပသးအဃိသတးမးနီၤ, ဒီးဟ့ၣ် ယသးန့ၣ်လီၤတူၢ်န့ၣ် ဟ့ၣ်တဒိးမၤတၢ်မးလၢၤဘၣ်. ဟ့ၣ်ဖိသၣ်တၢ်မၤလၢတကြၢးလၢၤဘၣ်. အဝဲက့ဟ့ၣ်ဂံၢ်ဘါယၤ, ဟဲ, တၢ်အံၤန့ၣ် ကမၤသ့, ပကမၤလိန့ၢ်တၢ်လၢတၢ်အံၤ တၢ်ကမၤအဖီခိၣ်, နၤဂီၤယၤဂီၤ ပကမၤလိန့ၢ်တၢ်, တဲ ကလေးအခွင့်အရေးကို ပမၤကမၣ်, အသားဆိုတာ ဘယ်တော့မှ မထိရဘူး, နှုတ်နဲ့ပဲ ပြောရမယ်ပေါ့နော်. တၢ်အံၤန့ၣ် အဒိဘၣ် ပထံဂ့ၢ်ကီၢ်သးမ့ၢ်အိၣ်ဘၣ်, ယဲမ့ၢ်ဟဲဖီၣ်ဒီး ယကလဲၤဖီၣ်ခီၣ်ယသးစတီဘၣ်နီၤ, ယမၤကမၣ်ဘၣ်ယဖိအဃိသတး ထံ ဒီးယဃ့ကညးတဘျီဃီလီၤနီၤ. အန့ၣ်ယဖိမုၣ်တဲ မိၢ်မိၢ် ယခွ့လိာ်နၤ ယခွ့လိာ်နၤ, အဝဲမ့ၢ်တဲယၤ ယခွ့လိာ်နၤလံ, ဟ့ၣ်ယမဲာ်ထံလီၤဒီး မိၢ်ဟီၣ်တဂ့ၤဟီၣ်တဂ့ၤ, ဆံးဆံးအသးတမုာ်ဘၣ် ဆံးဆံးခွ့လိာ်နၤဝဲတဲ, အီ အ့ဖြ့ၣ်ထူ နၤန့ၣ် နသးတဆးနီၤ, ဖိသၣ်န့ၣ်သးဆးန့ၢ်နၤဝဲနီၤ. တဘျီဘျီန့ၣ်ကဲလီၤသးဒီး နယတဲဒ်န့ၣ် ယတဒိးဟ့ၣ်တၢ်ကစီၣ်လၢၤဘၣ်, တကြၢးလၢၤဝဲဒၣ်ဘၣ်. တၢ်န့ၣ်န့ၣ် အဝဲတဲပဘါထုကဖၣ်, ယတမၤတၢ်မနုၤမးလၢၤဘၣ်, အိၣ်အသးဝံၣ်တၢ်ထုကဖၣ် သးဝံၣ်တၢ်ထုကဖၣ်လီၤ. တၢ်န့ၣ်အသးန့ၣ်ဒီး အဝဲန့ၣ် ဟံၣ်ဖိဃီဖိ ဒီး ယဖိခွါလၢဘါထုကဖၣ်, မိၢ်မိၢ်အသးကမူၣ် ယဖိဒိၣ်ဆဲးလဲၤတဲ, တြီမ့ၢ်ဂ့ၤ နအိၣ်ဆူၣ်အအိၣ်တဆူၣ်ဘၣ်, တြီ ဆဲးထဲမးတကဲအီၤ, တြီအသးမ့ၢ်ဘၣ်ဒိပသ့ၣ်အီၤဘၣ်နီၤ. ယမ့ၢ်ထံၣ်အစုဖိဒီး ယသးဘၣ်ဒိအလံဘၣ်နီၤ. တကြၢးဘၣ် ယတၢ်အိၣ်မူန့ၣ် လၢညါယအသးခီၣ်ဆံးဂ့ၤမး, အခဲအံၤအသးခီၣ်ဆံးတဂ့ၤလၢၤဘၣ်, ယမၤကမၣ်ဘၣ်ဖိသၣ်နာ်က့န့ၣ်ဒီး ယကဟံးန့ၢ်တၢ်မၤလိ ဒီနွံညါအံၤ, ခီဖျိလၢယၤန့ၣ် ယမံန့ၢ် ယမံတန့ၢ် ယမဲာ်သးဆီ ယခီၣ်ညီ ယဘၣ်ဟးထီၣ်ကျဲထီၣ်ကျဲ, ဒ်သိးန့ၣ်ဘၣ်နီၤ, တၢ်အံၤန့ၣ်မံတန့ၢ် အသးလီၤဘှါဘၣ်, တၢ်န့ၣ်အဃိသတးန့ၣ်ဒီး ပတၢ်လၢ ပအဲၣ်အဃိသတးန့ၣ်ဒီး မ့ၢ်ကဖိခွါအီၤလူလၢ်လၢတဂ့ၤန့ၣ် ဘၣ်ဖဲဆဲလၢတဂ့ၤ, ပၢ်သိၣ် ဖံသိၣ် မိၢ်သိၣ် တဘျီခီန့ၣ် ကဲလီၤလၢပတၢ်သးတံာ်တာ်ဒီးတကြၢးဘၣ်နီၤ, မၤန့ၣ်ဒီး ပမၤဘၣ်ဘၣ်နီၤ. ခံန့ၣ်ဒီး ယဝဲမူတဲဝဲ ဒ်သိးဒီး မတီၢ်တဆါန့ၣ် ကဲထီၣ်သ့ စ့ထံၣ်ပူၤဘၣ်နီၤ, သးဖိခွါန့ၣ် ဟဲစးသးဒီး သးခွဲးခွး စတံစိမး စတံစိခဲအံၤန့ၣ် ထၢၣ်ဒဲးလံ, အဝဲဟဲစးသးဒီး သးတၢ်ထီၣ်လၢမၤ crop န့ၣ် ဘၣ်ဒိအစုမး အံၤဘၣ်နီၤ, တၢ်န့ၣ်ဒိၣ်မနုၤအံၤ ဖိသၣ်နၢ်ပၢၢ်ဘၣ်နီၤ, နဆိၣ်နက့ဆါလၢတန့ၢ်ဒီးဘၣ်နီၤ, အသူၣ်ဆဲလီၤဘၣ်နီၤ, တၢ်န့ၣ်န့ၣ် မ့ၢ်ဝဲဒၣ်လၢပသးလီၤဘၣ်နီၤ, တၢ်န့ၣ် သးထီၣ်လၢတမ့ၢ်ဘၣ်နီၤ, တၢ်လၢမတီၢ်တဆါ, အခဲနသးထီၣ်ဒီး ပမ့ၢ်တသးထီၣ်န့ၣ် ပတလဲၤမၤဒိဘၣ်ဘၣ်, ဆ့ၣ်ယဲၢ်တၢ်လဲၣ် အဝဲန့ၣ် ပံာ်လံန့ၣ် ဘၣ်သ့ၣ်သ့ၣ်ပကထံၣ်လီၤဘၣ်နီၤ, တၢ်န့ၣ်အဃိသတးန့ၣ်ဒီး ပဘၣ် ပသးအခီၣ်ဆံးမးတဂ့ၤန့ၣ် ပတဒိးဟ့ၣ်မးတၢ်ကစီၣ်လၢၤနီၤ, နာ်က့န့ၣ်ဒီး ဟါ ပဘၣ်မၤလိတၢ်လီၤ. ကစၢ်ယွၤန့ၣ် ဒုးထံၣ်ဝဲလၢပတၢ်သူၣ်လီၤသးလီၤ, သးလီၤပသ့ဒၣ်လၢအကတၢၢ်လီၤ. ဖဲန့ၣ်န့ၣ် က့ၤဒုးဆူၣ်ထီၣ်န့ၣ်မ့ၢ်ဝဲဒၣ်လၢ ဟံၣ်ဖိဃီဖိသ့ၣ်တဖၣ်ဒီး ယမိၢ်ယပၢ်တတဲတၢ်မနုၤမးဘၣ်, ယဝဲၢ်မူတတဲတၢ်မနုၤမးဘၣ်, အဝဲသ့ၣ်ညါလၢယသးဘၣ်ဒိအဃိသတးန့ၣ်ဒီး ဟံၣ်ဖိဃီဖိသ့ၣ်တဖၣ်န့ၣ် ဘါထုကဖၣ်န့ၣ်, တၢ်န့ၣ်အဃိသတးန့ၣ်ဒီး ခဲအံၤယကတဲန့ၣ် မ့ၢ်ဟဲဒၣ်ယၤဒီးမး တသီခံသီဒီးမး တဲတန့ၢ်ဘၣ်နီၤ. တၢ်အံၤန့ၣ်မ့ၢ်ဝဲဒၣ်လၢ ပဘၣ်ဘါထုကဖၣ် ပတဘၣ်ဆှီဘၣ်. ပဖိသ့ၣ်တဖၣ်န့ၣ် ကက့ၤဘၣ်သ့ၣ်သ့ၣ်နီၤ, ဘၣ်သ့ၣ်သ့ၣ်ဒီးလၢ တၢ်အိၣ်မူတဆီတလဲလၢကအိၣ်လီၤ. တၢ်န့ၣ်တၢ်တိာ်ပာ်သ့ၣ်တဖၣ်ဒီးခဲလၢာ်အိၣ်နီၤ. တၢ်န့ၣ်နီၤ ပဘၣ်ဘါထုကဖၣ် ပတဘၣ်စွဲဆှီဘၣ်. ပဘၣ်ဘါထုကဖၣ်လၢပဟံၣ်ဖိဃီဖိ ပကအိၣ်ဒီးတၢ်အဲၣ်တၢ်နၢ်ပျဲၢ်တၢ်ပျၢ်တၢ်ကမၣ်အဂီၢ်နီၤ. တၢ်န့ၣ်မး ပမ့ၢ်မၤတၢ်သးခုကစီၣ်လၢ ပှၤတဲလၢလိပ်ပြာလိပ်မဲာ်အဂီၢ်နီၤ. မ့ၢ်န့ၢ်ယၤတၢ်ကစီၣ် နအိၣ်မူအီၤန့ၣ် ပအိၣ်မူမးတတုၤထီၣ်တီၢ်ဘးဒီး ပတဒိးဟ့ၣ်ခီဟ့ၣ်နီၤတၢ်လၢၤဘၣ် အိၣ်သ့ဘၣ်. နာ်က့နီၤ ခီဖျိလၢမ့ၢ်ကဲတၢ်လၢ ပဟံၣ်ဖိဃီဖိသ့ၣ်တဖၣ်လၢတဘၣ်လိာ်ဘၣ်စးအဖီခိၣ်ဒီး ပတ့မၤမူးက့ၤပသးတကးဒံးဘၣ် မိၢ်ပၢ်ဖိသ့ၣ်တဖၣ်မၤဘူၣ်လိာ်သးဒီး မ့ၢ်တၢ်ထုကဖၣ်လီၤနီၤ. သၢဘီတဘီန့ၣ် မ့ၢ်ဝဲဒၣ်လၢ pray for your pastor. နဘါထုကဖၣ်လၢန pastor အဂီၢ်လီၤ. ယၤဆိယဘါထုကဖၣ်န့ၣ် ယ pastor အဂီၢ် ယၤယမံဆိဝဲ ယၤယကိးယသရၣ်လၢ ယတၢ်အိၣ်ဖှိၣ် my dear pastor အဝဲအိၣ် တၢ်အိၣ်ဖှိၣ်သရၣ် အိၣ်အစဲးအိၣ်ခံဂၤဘၣ်နီၤ ယသ့အဲၣ်လီၤ ဒ်ပပူၤထဲလီၤ. ဘၣ်ဘါထုကဖၣ် အဝဲသ့ၣ်လၢအသး အဝဲသ့ၣ်ဘၣ်ဘါထုကဖၣ် မ့ၢ်ဟဲန့ၣ် အဝဲန့ၣ် ဘါထုကဖၣ်န့ၣ် ခဲလၢာ်လီၤနီၤ. တဘျီတခီၣ်န့ၣ်လဲၣ်န့ၣ် အပှဲၤန့ၣ် ပှၤဂၤဒ်သိး battery charging လီၤ. ပပှဲၤသ့ၣ်တဖၣ်န့ၣ် ပဘၣ်ကနၣ်ဝဲဒၣ် တၢ်လၢ တၢ်အိၣ်ဖှိၣ်စှၤသ့ၣ် ဘၣ်ကနၣ်ဝဲဒၣ် အသိဖိသ့ၣ်တဖၣ် အတၢ်လိၣ်သ့ၣ်တဖၣ် အဝဲသ့ၣ်ဘၣ်ဘါထုကဖၣ် ဘၣ်သးထဲနုာ်လၢ ဖဲအံၤ တကးဒံးဘၣ် အဝဲသ့ၣ်ဘၣ်အိၣ်မူဝဲဒၣ်လၢ အဝဲသ့ၣ်မ့ၢ်ဆ့ၣ်နီၤဆဲးတဲာ်ပှၤထံၣ်ခဲလၢာ်လီၤ. တၢ်န့ၣ်အဃိသတးန့ၣ်ဒီး တဲနၤလၢအဂ့ၤလၢကအိၣ် အတဂ့ၤလၢကအိၣ် အကလုာ်လုာ်အမျိုးမျိုးလီၤ. တၢ်န့ၣ်အဃိသတးန့ၣ်ဒီး အဝဲသ့ၣ်အီၤန့ၣ်ဒီး အဝဲသ့ၣ်ချံလီၤအခီၣ်ဒီးဘါထုကဖၣ်န့ၣ်ပဂီၢ် ပဝဲသ့ၣ်တဖၣ် တဘျီတခီၣ်န့ၣ်ဒီး ပဆိကမိၣ်သးလၢ ပ pastor သ့ၣ်တဖၣ်န့ၣ် ဆူၣ်လီၤ. နာ်က့န့ၣ်ဒီး အဝဲသ့ၣ်လၢလိၣ်ဘၣ်ဝဲဒၣ် ပတၢ်ထုကဖၣ်န့ၣ်စ့ၢ်ကီးန့ၣ်လီၤ. ဘၣ်မနုၤလၢ ပှၤကညီကိးဂၤဒဲးန့ၣ် မ့ၢ်ကဲ အသးအခီၣ်ဆံး အလီၤအိၣ်အထီၣ်အိၣ် ပသးအခီၣ်ဆံး တဘျီပသ့ၣ်နၤအခီၣ်ဆံး မ့ၢ်တဂ့ၤဒီးအခါလဲၣ် အိၣ်ဘၣ်နီၤ. တၢ်န့ၣ်အဃိသတးန့ၣ်ဒီး ပကဘါထုကဖၣ်န့ၢ်ဝဲဒၣ် ပဝဲတၢ်အိၣ်ဖှိၣ်စှၤသ့ၣ်တဖၣ် တကးဒံးဘၣ် ပှၤမၤတၢ်သးခုကစီၣ်သ့ၣ်တဖၣ် ပှၤမၤတၢ်သးခုကစီၣ်သ့ၣ်တဖၣ် တနွံန့ၣ် အရ့ဒိၣ်လီၤ. ပှၤကိးဂၤဒဲးမၤဝဲဒၣ်လၢဃုနံၤဃုသီန့ၣ် ပဲာ်ပာ်လီၤ, နီၢ်ခိပဲာ်ပာ်လီၤ. အဝဲသ့ၣ်န့ၣ် အဒိးမၤန့ၢ်ဝဲဒၣ်နီၢ်သးအဃိန့ၣ်ဒီး တဘျီဘျီန့ၣ် ယဲယထံၣ်ဘၣ်လၢယဝဲၢ်မိၢ် အဝဲန့ၣ် တနွံတဘျီဒီးဘၣ် အဒိးဘါယွၤန့ၣ် ဘၣ်ဟဲက့ၤဃ့ၢ်ဝဲဒၣ်. မ့ၢ်သးစ့ၢ် အဝဲသ့ၣ်မၤလၢကသံၣ်တၢ်ဖံးတၢ်မၤအဃိသတးန့ၣ်ဒီး ပယဲၢ်မရှိ အဝဲသ့ၣ်တသးထံၣ်ဘၣ်ကွၢ်ဆၢၣ်မဲာ်ဘၣ် တခါန့ၣ်ဘၣ်နီၤ ပှၤဆူးပှၤဆါအါတၢ်အဲၣ်လၢအအိၣ်ကလုာ်ကလုာ်မံၤဒီး သးလိၣ်ဘၣ်နီၢ်သးတၢ်ဘၣ်နီၤ သးဝံသးစူၤကန့ၢ် သးကဟ့ၣ်ပျါတၢ်အဲၣ်ကန့ၢ်ဘၣ်နီၤ. တၢ်န့ၣ်သးအဝဲသ့ၣ်ကဟဲက့ၤဒီး ကမၤန့ၢ်နီၢ်သးအဂီၢ်န့ၣ် ပဝဲပှၤမၤတၢ်သးခုကစီၣ်န့ၣ် ပဘၣ်ကတဲာ်ကတီၤဆိပသး ဘၣ်ဘါထုကဖၣ်ဆိ ဘၣ်ဖးလံာ်ဖးလဲၢ် ဘၣ်ကတီၤဆိပသး တၢ်န့ၣ်အဃိသတးန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ခီဖျိလၢပသရၣ် ပှၤမၤတၢ်သးခုကစီၣ်ဘၣ်သ့ၣ်တဖၣ်န့ၣ် မ့ၢ်ရၤလီၤ ကစၢ်ယွၤအကလုၢ်ကထါန့ၣ် ပှၤခဲလၢာ်အဂီၢ်န့ၣ် ကန့ၢ်ဂံၢ်န့ၢ်ဘါန့ၣ် ပဝဲစ့ၢ်ကီး ပစံးဘၣ်ဘါထုကဖၣ်န့ၣ် အဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပတဘၣ်ဆှီဘၣ် never never ပတီမးအရှုံးမပေးနဲ့ ဘၣ်မနုၤလဲၣ် ပမ့ၢ်တဒိးဆူန့ၣ်ဒီး မ့ၢ်ကဲ ပဘၣ်ဃ့လီၤ. ပနီၢ်ကစၢ်မးပအဲၣ်လီၤပသးမ့ၢ်တကဲ pray for yourself ကိုယ့်အတွက်မှကိုယ် ကောင်းကောင်းဆုမတောင်းပေးနိုင်ရင် ပဂီၢ်ပနီၢ်တဂၤအဂီၢ်မး ပသးအခီၣ်ဆံးမ့ၢ်တဂ့ၤန့ၣ် ပ family အဂီၢ်န့ၣ် ပဘါထုကဖၣ်လၢ အဆင်တပြေဘၣ်. ပ family မး ပဘါထုကဖၣ်န့ၣ်အဂီၢ် မ့ၢ်တသ့လၢ သးလၢအကဆှီန့ၣ် သးလၢပဘါထုကဖၣ်န့ၣ်လၢအဝဲသ့ၣ်အဂီၢ် မ့ၢ်တကဲန့ၣ် ပစံးဘါထုကဖၣ်လၢမ့ၢ်ကဲ ပတၢ်အိၣ်ဖှိၣ်စှၤဒီး ပှၤမၤတၢ်သးခုကစီၣ်သ့ၣ်တဖၣ်အဂီၢ်န့ၣ် တကဲဘၣ်လီၤ. တၢ်န့ၣ်အဃိသတးန့ၣ်ဒီး တနံၤညါအံၤန့ၣ် ဘၣ်ဆှီလီၤတၢ်ထုကဖၣ်နီတစဲးတဂ့ၤ, ဘၣ်ဟ့ၣ်တၢ်ရှုတဂ့ၤ. ပမ့ၢ်ဆှီလီၤပသး, ပမ့ၢ်ဟ့ၣ်တၢ်ရှု တဘျီန့ၣ် နစးလၢနၤတဂၤလီၤ. ဟံၣ်ဖိဃီန့ၣ် နသးမံလီၤန့ၣ် အကဘၣ်န့ၣ်လီၤလီၤ. တဘျီန့ၣ်ယသရၣ်တဲန့ၣ် ပှၤန့ၣ်ပဘၣ်ကွၢ်နမဲာ်ဒီး ပဘၣ်အိၣ်မူဒီး ယသးတမုာ်ဘၣ်. ယတဲ ဟဲတၢ်န့ၣ်ဆိ ဘၣ်ကွၢ်ယမဲာ်လၢတဂ့ၤမး. အဝဲသ့ၣ်ဒ်သိးဟံၣ်ဖိဃီဖိန့ၣ် အဲၣ်ပှၤဒဲး, ပမ့ၢ်ပျိာ်မး အဝဲသ့ၣ်ပျိာ်, တဲဒၣ် နီၢ်တဂၤဒိၣ်အရင် ငြိမ်းချမ်းရတယ်ပေါ့. ပမ့ၢ်ငြိမ်းချမ်းမး ပဟံၣ်ဖိဃီဖိကအိၣ်ဒီး တၢ်ငြိမ်းချမ်း, မ့ၢ်ငြိမ်းချမ်းမး ပဘဲၣ်ကပီၤကငြိမ်းချမ်းခဲလၢာ်မးနီၤ. တၢ်န့ၣ်အဃိသတးန့ၣ်ဒီး တနံၤညါအံၤန့ၣ်ဒီး ဒ်တၢ်ကစီၣ် လူၤကၣ်အဆၢဒိၣ် 18 အဆၢဖိ 1 တုၤလၢ 7 န့ၣ် ပဘၣ်ဘါထုကဖၣ်ဒ်သိးလဲၣ်. မ့ၢ်ကဲမုၣ်ကမဲ အဝဲလဲၤတဲဝဲဒၣ်ပှၤစံၣ်ညီၣ်တဂၤ, ပှၤစံၣ်ညီၣ်န့ၣ် ကီခဲတတီတလိၤ, နာ်က့ဒီး လၢခံကတၢၢ်န့ၣ် တူၢ်ဝဲဒၣ်တဘ့ၣ်ဒီး ဘၣ်စ့ဟ့ၣ်ဝဲဒၣ်တၢ်အစဲအသိးန့ၣ်ဒီး တနံၤညါအံၤန့ၣ် ပပၢ်အိၣ်လၢမူခိၣ်န့ၣ် တီဝဲလိၤဝဲအဲၣ်ဝဲ အဒိးဟ့ၣ်ပှၤတၢ်ခဲလၢာ်. တၢ်န့ၣ်အဃိသတးန့ၣ်ဒီး ပကဘၣ်ဘါထုကဖၣ်ဒ်သိး မုၣ်ကမဲတဂၤတဆှီၣ်စွဲ နီတဘျီအသိးန့ၣ်ဒီး ပဘၣ်ဃ့တၢ်န့ၣ်လီၤ. ပမ့ၢ်ကဘၣ်ဃ့တၢ်လဲၣ် မ့ၢ်ကဲ အဆိကတၢၢ် ပနီၢ်ကစၢ်အဂီၢ်, ခံခါတခါန့ၣ် မ့ၢ်ဝဲဒၣ်ပ မိသားစုအဂီၢ်, ပ family အဂီၢ်, သၢခါတခါန့ၣ် မ့ၢ်ဝဲဒၣ်လၢပှၤမၤတၢ်သးခုကစီၣ်ဒီး ပ pastor သ့ၣ်တဖၣ်, ပတၢ်အိၣ်ဖှိၣ်စှၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါဒီးကဆိၣ်ဂ့ၤပကိးဒၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤပမါမံၤလၢတၢ်ဟ့ၣ်ဂံၢ်ဟ့ၣ်ဘါလၢအမ့ၢ်စ့ၢ်ကီးန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်, ဖဲန့ၣ်အခါ ပကနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်, ဒီးခဲအံၤ ပှၤလၢကလုၢ်ထီၣ်န့ၢ်ပှၤတၢ်မၤဘူၣ်လၢပညါသရၣ်မုၣ်စၢ်လါစ့ၢ်ကီးန့ၣ်လီၤ. ပကလုၢ်ထီၣ်ဆိတၢ်မၤဘူၣ်. ပပၢ်ကစၢ်သးဘိယွၤဧၢ, နဟ့ၣ် နဟ့ၣ် နဟ့ၣ်ပတၢ်အါမးန့ၣ်လီၤ. နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်ဒီး မ့ၢ်တၢ်လၢအလၢဝဲပှဲၤဝဲလၢပတၢ်အိၣ်မူအပူၤလီၤ. ဆၢကတီၢ်ဒီးနၣ်ရံၣ်ခဲအံၤ ဒ်မ့ၢ်ဝဲဒၣ်ဝဲၤကျိၤသးစၢ်တၢ်မၤ တၢ်ဘူၣ်တၢ်ဘါအဆၢကတီၢ်အသိး, ပဟဲဒီးဘူၣ်သကိးဘါသကိးယွၤ, ဒီးမၤလိဟံးန့ၢ်သကိးသးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါ, နကဲထီၣ်ဆှၢသးအတၢ်အီၣ်တၢ်အီလၢပဝဲကိးဂၤဒဲးပဂီၢ်, ပကမူဒီးမၤလၤကပီၤဒံးကစၢ်သးဘိယွၤ, ဒီးဒ်န့ၣ်အသိး ပဟဲဒီးစိာ်ဃုာ်ဒီးတၢ်မၤဘူၣ်ဖိသ့ၣ်တဖၣ်, လၢပကမၤလၤကပီၤကစၢ်ဒီးဟ့ၣ်ဆၢက့ၤကစၢ်သးဘိယွၤအသိး, ပအိၣ်စ့ၢ်ကီးဒီးကျိၣ်စ့တၢ်မၤဘူၣ်မၤတီၢ်, ဖုတဆှီတၢ်မၤဘူၣ်မၤတီၢ်, ဒ်န့ၣ်အသိးအိၣ်စ့ၢ်ကီးဒီးတၢ်ဆံဆဲၣ်ပူတပူသ့ၣ်တဖၣ်, လၢယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်အတၢ်ဘၣ်ဘျုး, ဒီးဟ့ၣ်ဆၢက့ၤကစၢ်သးဘိယွၤအသိး, ဆၢကတီၢ်ဒီးနၣ်ရံၣ်ခဲအံၤ ပလုၢ်ထီၣ်က့ၤပတၢ်မၤဘူၣ်သ့ၣ်တဖၣ်ခဲလၢာ်လၢကစၢ်သးဘိယွၤအအိၣ်, ကစၢ်သးဘိယွၤကတူၢ်လိာ် ဒီးမၤကဆှီထီၣ်က့ၤအီၤတက့ၢ်. ဒီးဒ်န့ၣ်အသိး လၢတၢ်သးခုကစီၣ်အတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်ဒီး ဖဲပသူအီၤန့ၣ်ဒီး ပကသူအီၤလၢအကျဲဘၣ်ဘၣ်, ဒီးပကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု, ပှၤလၢအဒိးန့ၢ်ဘၣ်စ့ၢ်ကီးဝဲကိးဂၤဒဲးစ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု, ဒီးခရံာ်ဘီမုၢ်တၢ်သးခုကစီၣ်အံၤန့ၣ်ဒီး ကဒိၣ်ထီၣ်ထီထီၣ်ခါဆူညါအဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တူၢ်လိာ်ဒီးဆိၣ်ဂ့ၤက့ၤပတၢ်မၤဘူၣ် ဒီးဆိၣ်ဂ့ၤက့ၤပဝဲကိးဂၤဒဲးလၢဟ့ၣ်တၢ် လၢခရံာ်မံၤအဃိပဃ့နၤလီၤ တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ် လၢဟ့ၣ်ထီၣ်ကလုၢ်လၢမုၢ် ဃုာ်ဒီးပခိၣ်ပနၢ်လၢဒ်နပှၤတၢ်စ့ၢ်ကီးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ်လၢပှဲၤလၢပဒဲဒံၣ်ကၠိခိၣ်, ဒီးအဆိန့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ဟါဒီးဆၢကတီၢ်နၣ်ရံၣ်အံၤ ပမၤမ့ၢ်အနီၢ်ကစၢ်ဒၣ်ဝဲ လၢလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ ဒ်န့ၣ်အသိး ပသရၣ်မုၣ်ကျၢၤသး လၢကိးထီၣ်န့ၢ်ပှၤ ထါသီဒီးဖးထီၣ်န့ၢ်ပှၤလံာ်စီဆှံ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ယွၤပှၤဂီၢ်မုၢ်ပှၤစီဆှံ လၢဟဲဘူၣ်သကိးဘါသကိးတၢ်, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ပခိၣ်ပနၢ် ပပုၢ်သ့ၣ်တဖၣ်လၢဒ်န့ၢ်ပှၤတၢ်စ့ၢ်ကီးန့ၣ်လီၤ. ခဲအံၤန့ၣ် ပကသးဝံၣ်က့ၤဒၣ်တၢ်ထုကဖၣ် တၢ်သးဝံၣ်ထဲတဆၢ မ့ၢ်ဝံၤဒီး ပကလဲၤလၢတၢ်ထုကဖၣ်လၢပှဲၤလၢပဒဲဒံၣ်ကၠိခိၣ်, ဒီးပကဆီၣ်ထွဲလၢဒိကနၣ်စၢၤဝံၤဒီး ပတၢ်အိၣ်ဖှိၣ်သရၣ်ဒိၣ် အဝဲနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤဒီး ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. မူဝဲလီၤထူလီၤယိာ်သ့တၢ်လၢၤဘၣ်ယွၤဧၢ, ပစံးဘျုးဘၣ်ပဝဲနဘျုးနဖှိၣ်ဒိၣ်နီၢ်မးန့ၣ်လီၤ. နအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါလီၤ. လၢတၢ်ဘူၣ်တၢ်ဘါအကတီၢ်စ့ၢ်ကီး နဆိၣ်ဂ့ၤပှၤ, နအံးထွဲကွၢ်ထွဲပှၤ, နသူပှၤ, ဒီးပမၤလၤကပီၤဘၣ်နၤ လၢတၢ်စံးထီၣ်ပတြၢၤမၤလၤကပီၤနၤအပူၤမ့ၢ်ဂ့ၤ, ဒ်သိးတနံၤညါအံၤ ပနၢ်ဟူဘၣ် ယွၤကလုၢ်ကထါလၢအကတိၤတၢ်ဒီးပှၤ တၢ်အုၣ်သးအတၢ်လဲၤခီဖျိသ့ၣ်တဖၣ် ဘၣ်ထွဲဒီးတၢ်ထုကဖၣ်လီၤ. အလီၢ်လၢ ပကမ့ၢ်ပှၤသ့ၣ်တဖၣ် ကွၢ်ထံက့ၤပတၢ်ထုကဖၣ်အဂ့ၢ်အကျိၤ ဒီးကထံၣ်ပလၢၢ်ဘၣ်က့ၤ ယွၤအတၢ်မၤလၢထီၣ်ပှဲၤထီၣ်က့ၤပတၢ်ထုကဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢအဆူၣ်ထီၣ်ယိာ်ထီၣ်က့ၤလၢတၢ်ထုကဖၣ်, ဒီးပကအိၣ်ဒီးတၢ်မၤနၢၤလၢတၢ်ထုကဖၣ် ဒ်ယွၤကလုၢ်ကထါ သိၣ်လိနဲၣ်ယိာ်အသိးကသ့အဂီၢ်န့ၣ် မၤစၢၤန့ၣ်တက့ၢ်. ပဘၣ်ဘါထုကဖၣ်လၢပနီၢ်ကစၢ်အဂီၢ်, ပှၤလၢအဘၣ်ထွဲဒီးအဂီၢ် အဒိၣ်ဧါ, ပသရၣ်သရၣ်ဒိၣ်သ့ၣ်တဖၣ်လၢ လုၢ်အီၣ်လုၢ်အီပှၤလၢယွၤကလုၢ်ကထါ အဝဲအလီၢ်စ့ၢ်ကီးလီၤ. ယွၤကလုၢ်ကထါတတီၤအံၤန့ၣ် ကမူလၢပသးလၢာ်ဘၣ်ဘၣ်အပူၤဒီး ဒ်ပမ့ၢ်ပှၤလၢစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိး, ပကမ့ၢ်ပှၤသ့ၣ်တဖၣ်လၢအကတိၤတၢ်ဒီးနၤထီဘိဒီး ပကနၢ်ဟူက့ၤနတၢ်စံးဆၢဒီး ပကအုၣ်ဘၣ်က့ၤ ပသးသမူအတၢ်လဲၤခီဖျိသ့ၣ်တဖၣ်ဆူယွၤပှၤဂီၢ်မုၢ်သ့ၣ်တဖၣ်န့ၣ် မၤစၢၤဘၣ်န့ၣ်တက့ၢ်. တကတီၢ်ဒီးစံးထီၣ်ပတြၢၤယွၤဧၢ, သးအိၣ်ဃ့ဒီးတၢ်သကွံာ်ကညးဆူနအိၣ်လီၤ. အဆိပျၢ်တၢ်ဂံၢ်ဆံးဘါစၢ်လၢအအိၣ်ဒီးပှၤတဂၤဘၣ်တဂၤ, လၢတၢ်သးတဖျၢၣ်ဃီ ပဆူၣ်လီၤပခိၣ်ပကွၢ်ထီၣ်တၢ်ဆူနအိၣ်, မ်ကမ့ၢ်ဒၣ်ဝဲတၢ်လုၢ်လၢတုၤထီၣ်ဘၣ်ဆူနအိၣ်န့ၣ် မၤစၢၤဘၣ်န့ၣ်တက့ၢ်. တနံၤညါအံၤ မ့ၢ်ဝဲဒၣ် နမုၢ်နံၤခီၣ်ထံးတနံၤအသိးန့ၣ်, စးထီၣ်လၢဂီၤထီၣ်သၢ, ဒီးဂီၤတၢ်ဘါ, မုၢ်ထူၣ်တၢ်ဘါ, တကတီၢ်န့ၣ်စ့ၢ်လၢ ဝဲၤကျိၤလၢသးစၢ်တၢ်ဘူၣ်တၢ်ဘါ တကတီၢ်ဘၣ်တကတီၢ်, ယွၤကလုၢ်ကထါလၢအကတိၤတၢ်ဒီးပှၤ တယုၢ်ဘၣ်တယုၢ်စ့ၢ်ကီး, ကကဲထီၣ်က့ၤအခီၣ်တဃၣ်လၢပသးသမူအတၢ်လဲၤ လၢကအိၣ်ဒီးတၢ်မၤနၢၤအဂီၢ်စ့ၢ်ကီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲလၢပဟဲဘူၣ်သကိးဘါသကိးတၢ်သ့ၣ်တဖၣ်စ့ၢ်ကီးလီၤ. တၢ်လၢ ယွၤကလုၢ်ကထါ လၢပတၢ်ဘူၣ်တၢ်ဘါကတီၢ်အံၤန့ၣ် တနီၤနီၤဒုးကတိၤနီၣ်န့ၢ်ခဲလၢာ်, တနီၤနီၤဒုးဘၣ်သ့ၣ်သ့ၣ်ကနၢ်ဟူတပျၢ်, တနီၤနီၤဒုးကဆဲးဘၣ်အသး, တနီၤနီၤဒုး ဘၣ်သ့ၣ်သ့ၣ်ဒုး ကကဲထီၣ်က့ၤတၢ်ဂံၢ်တၢ်ဘါဖးဒိၣ်လၢအဂီၢ်လီၤ. တၢ်တစဲးဖိမ့ၢ်ဂ့ၤ, တၢ်လၢအဝဲသ့ၣ်နၢ်ဟူတပျၢ်မ့ၢ်ဂ့ၤ, တၢ်လၢအဆဲးဘၣ်အသးတမံၤဘၣ်တမံၤစ့ၢ်ကီးန့ၣ် ကကဲထီၣ်ဘၣ်က့ၤခီၣ်တဃာ်လၢပသးသမူအတၢ်လဲၤအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးပတၢ်ဟဲရ့လိာ်သးဒီးနၤလၢ သရိာ်စိမိၤတဘျီအံၤစ့ၢ်ကီး ပအိၣ်ဒီးပသးအတၢ်ထုကဖၣ်, ပအိၣ်ဒီးပသးအတၢ်မိၣ်န့ၢ်သးလီသ့ၣ်တဖၣ်, ပအိၣ်ဒီးပတၢ်ဆၢမိၣ်န့ၢ်သးလီသ့ၣ်တဖၣ်လၢပဆှၢထီၣ်ဆူနအိၣ်တဂၤဒၣ်ဝဲစုာ်စုာ်စ့ၢ်ကီး ကအိၣ်ဝဲဒၣ်စ့ၢ်ကီးလီၤ. ပၢ်ယွၤဧၢ, နထံၣ်နသ့ၣ်ညါပတၢ်မိၣ်န့ၢ်သးလီ, ပတၢ်ဆၢဒိးန့ၢ်, ပတၢ်ထုကဖၣ်အသိးန့ၣ် တဂၤဘၣ်တဂၤအတၢ်လိၣ် အတၢ်မိၣ်န့ၢ်သးလီခဲလၢာ်စ့ၢ်ကီး ယွၤကမၤလၢမၤပှဲၤထီၣ်န့ၣ် မ့ၢ်ပတၢ်ဆၢဂ့ၤထုကဖၣ်လီၤ. တကတီၢ်န့ၣ်စ့ၢ်ကီးမ့ၢ်ဝဲဒၣ် ဒ်အမ့ၢ်ဝဲၤကျိၤလၢသးစၢ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိးန့ၣ် သးဆၢဂ့ၤဆၢဝါ သူၣ်ဘီၣ်သးစၢ်သ့ၣ်တဖၣ်လၢတီခိၣ်ရိၣ်မဲ လၢတၢ်အိၣ်ဖှိၣ်တဖုအံၤလီၤ. စးထီၣ်လၢကျဲးစၢးကရၢနဲၣ်ရွဲၣ် ပှၤကွဲးလံာ်, ဒီးခိၣ်နၢ်, ဒီးပှၤဒ့တၢ်အူတၢ်, ပှၤဆှၢလၢတၢ်သူၣ်ဝံၣ်သးဆၢ, ပှၤမၤတၢ် ပှၤလၢအကယဲကယဲတၢ်, ပှၤလၢသိၣ်လိနဲၣ်ယုာ်တၢ်, ဒ်အဝဲသ့ၣ် မူဒါလၢနဟ့ၣ်သး, ဒိးသူလီၤသးလၢနတၢ်သးခုကစီၣ်တၢ်ဖံးတၢ်မၤ, ဒ်ဂံၢ်ဘါ, ဒ်တၢ်ကူၣ်သ့, ဒ်တၢ်လၢ်လၢအိၣ်တ့ၢ်လံအဝဲသ့ၣ်တဖၣ်အသိးန့ၣ်, ဒိးသူလီၤသးလီၤ. အသိးန့ၣ် ပၢ်ယွၤဧၢ, ခီဖျိလၢအဝဲသ့ၣ်မၤဘၣ်ဒ်အဃိစ့ၢ်ကီး ပဒိးဘၣ်တၢ်သူၣ်ခုတၢ်သးမုာ်တၢ်သူၣ်ဖှံသးညီ ဒီးကအိၣ်ဒီးယွၤအတၢ်ဆိၣ်ဂ့ၤအလၢအပှဲၤတဂၤလၢအလီၢ်သနၢၣ်ဒၣ်ဝဲစုာ်စုာ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, လၢပထံကီၢ်တၢ်အိၣ်သးဝံၣ်အဖီခိၣ်န့ၣ် တၢ်တၤတၢ်အိၣ်ဒီးသးစၢ်သ့ၣ်တဖၣ်အဂီၢ်အါမးန့ၣ်လီၤ. ပလဲၤတၢ်လီၢ်တတီၤတီၤတနီၤနီၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် လီၤထွံလီၤယွၤလၢတၢ်မူတၢ်ဘှီး, တၢ်လီၢ်တနီၤနီၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် လီၤထွံလီၤယွၤလၢ games သ့ၣ်တဖၣ်, တနီၤနီၤ သူၣ်ဘီၣ်သးစၢ်သ့ၣ်တဖၣ် လီၤထွံလီၤယွၤလၢတၢ်မူးတၢ်ပံာ်အီၤသ့ၣ်တဖၣ်, အဝဲမ့ၢ်ဝဲဒၣ်ပထံကီၢ်တၢ်အိၣ်သးလီၤ. ပှၤလၢကကၢၤက့ၤ, ပှၤလၢကပၢၤက့ၤ, ထံကီၢ်ခိၣ်နၢ်က့ၤလၢကသုးကျဲၤက့ၤအဝဲအံၤ ပတထံၣ်ဘၣ်ဘၣ်. မ့ၢ်တၢ်လီၤသးအုးဒိၣ်နီၢ်မးန့ၣ်လီၤ. ဘၣ်ဆၣ်သနာ်က့ ပၢ်ယွၤဧၢ, ပဆၢဂ့ၤထုကဖၣ် သူၣ်ဘီၣ်သးစၢ်လၢအိၣ်လၢတၢ်အိၣ်ဖှိၣ်တဖုအံၤ, သူၣ်ဘီၣ်သးစၢ်လၢအိၣ်လၢဟီၣ်ကဝီၤအံၤ, သူၣ်ဘီၣ်သးစၢ်လၢအိၣ်လၢပှၤခဝ့ၡၢၣ်တဘ့ၣ်အပူၤအံၤ, ပၢ်ယွၤဧၢ, ဒ်အမ့ၢ်ပှၤလၢစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ်, တၢ်ကွၢ်ဆၢၣ်မဲာ်အလွဲၢ်သ့ၣ်တဖၣ်အပူၤန့ၣ်, ကမ့ၢ်ပှၤသ့ၣ်တဖၣ်လၢအတိဖျိလၢနဂံၢ်နဘါ, ကမ့ၢ်ပှၤသ့ၣ်တဖၣ်လၢအတိဖျိလၢနကလုၢ်ကထါတၢ်မ့ၢ်တၢ်တီ, ဒီးတၢ်ကွၢ်ဆၢၣ်မဲာ်အကီအခဲသ့ၣ်တဖၣ်ဒၣ်လဲာ်န့ၣ် ကကဲထီၣ်က့ၤခီၣ်တဃာ်အဂ့ၤကတၢၢ်လၢအသးသမူအတၢ်လဲၤ လၢကထီၣ်ခါဆူမဲာ်ညါအဂီၢ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ပဆၢဂ့ၤထုကဖၣ်လီၤ. ထံကီၢ်တၢ်အိၣ်သးအဖီခိၣ်န့ၣ် သူၣ်ဘီၣ်သးစၢ်သ့ၣ်တဖၣ် ဘၣ်အိၣ်ပလီၢ်သဒၢသး, တၢ်လဲၤတၢ်က့ၤအပူၤဒၣ်လဲာ်န့ၣ် ဘၣ်လဲၤတၢ်လၢတၢ်ဘၣ်ယိၣ်ဘၣ်ဘီအပူၤလီၤ. ပၢ်ယွၤဧၢ, ဒီသဒၢအဝဲသ့ၣ်, အံးထွဲကွၢ်ထွဲအဝဲသ့ၣ် လၢအဝဲသ့ၣ် တၢ်လဲၤတၢ်က့ၤ, တၢ်ဖံးတၢ်မၤ, တၢ်မၤလိမၤဒိး, ယွၤအမဲာ်ကလဲၤဃုာ်တၢ်ဒီးအဝဲသ့ၣ်ဒီး တၢ်အိၣ်မူကပှဲၤမးထဲနတၢ်ဆိၣ်ဂ့ၤတဂၤလၢအလီၢ်သနၢၣ်ဒၣ်ဝဲစုာ်စုာ်န့ၣ် မ့ၢ်ပတၢ်ဆၢဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်လီၤ. သူၣ်ဘီၣ်သးစၢ်တနီၤနီၤဒု ခီဖျိလၢဟံၣ်ဖိဃီဖိကအိၣ်ဘၣ်မုာ်မုာ်, အဝဲသ့ၣ်ဘၣ်လၢဖံးမၤတၢ်လၢတၢ်လီၢ်ယံၤလီၤ. တၢ်သူၣ်ဘီၣ်သးစၢ်တနီၤနီၤဒု ဒ်သိးကအိၣ်ဘံၣ်အိၣ်ဘၢအဂီၢ်န့ၣ် ဘၣ်အိၣ်ယံၤဒီးမိၢ်ပၢ်သ့ၣ်တဖၣ်လီၤ. ဆိၣ်ဂ့ၤက့ၤအဝဲသ့ၣ် လၢတၢ်အိၣ်ယံၤဒီးမိၢ်ပၢ်ဒီပုၢ်ဝဲၢ်တၢ်အိၣ်ဖှိၣ်အပူၤဒၣ်လဲာ်န့ၣ်, ဒ်တၢ်အိၣ်ဖှိၣ်မိၢ်ပၢ်ဆၢဂ့ၤတ့ၢ်လံ, ဘိၣ်ဘံတ့ၢ်လံလၢယွၤအကလုၢ်ကထါ, ဘိၣ်ဘံအဝဲသ့ၣ်လၢတၢ်ထုကဖၣ်အသိးန့ၣ်, အဝဲသ့ၣ်တဖၣ်စ့ၢ်ကီး ကပလၢၢ်ဘၣ်က့ၤယွၤအတၢ်အဲၣ်, ယွၤအတၢ်ဒီသဒၢ, ယွၤအတၢ်ဆှၢဒီးကလဲၤတၢ်လၢတၢ်ဘၣ်နသးကျဲ တဂၤလၢအလီၢ်သနၢၣ်ဒၣ်ဝဲစုာ်စုာ်န့ၣ်, မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်ဒိၣ်, ဒီးပှၤမၤသကိးတၢ်သ့ၣ်တဖၣ် လၢအတီခိၣ်ရိၣ်မဲ လၢတၢ်အိၣ်ဖှိၣ်တဖုအံၤအပူၤစ့ၢ်ကီးလီၤ. ပသရၣ်ဒိၣ် ဟ့ၣ်လီၤအသးလၢတၢ်အိၣ်ဖှိၣ်ပူၤ ဘျးကယၤတကယၤပှဲၤပှဲၤလီၤ. လၢတၢ်အဲၣ်ဘၣ်နတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤအသးလၢလၢပှဲၤပှဲၤအသိးန့ၣ် ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်ဆူးတၢ်ဆါလၢမၤတံာ်တာ်အိၣ်ဝဲလီၤ. လၢတၢ်ဆူးတၢ်ဆါလၢမၤတံာ်တာ်အပူၤန့ၣ် အဝဲဘၣ်ဆိးကါကသံၣ်ကသီလီၤ. ကသံၣ်ကသီကမ့ၢ်တၢ်ဟဲလၢနၤ, တၢ်အီၣ်လၢအဝဲအအီၣ်ဒၣ်လဲာ်န့ၣ် အသုတဘၣ်ဒိဘၣ်ထံး အဝဲဒၣ်နီၢ်ခိတဂ့ၤဒီး ကကဲထီၣ်က့ၤတၢ်ဘၣ်လီၢ်ဘၣ်စးလၢတၢ်ဆူးတၢ်ဆါဒီး ကဟ့ၣ်လီၤဘၣ်အသးလၢနတၢ်သးခုကစီၣ်တၢ်ဖံးတၢ်မၤတုၤတၢ်လၢတၢ်ပှဲၤတစု, ဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်, ဆိၣ်ဂ့ၤဘၣ်ဖိခံဂၤတဂၤလၢအလီၢ်သနၢၣ်စု ကပှဲၤမးထဲပၢ်ယွၤတၢ်ဆိၣ်ဂ့ၤန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်တၢ်အိၣ်ဖှိၣ်ခိၣ်နၢ် သဲးထီၣ် ပှၤမၤသကိးတၢ် တဂၤလၢအလီၢ်သနၢၣ်စု မၤသကိးတၢ်အပူၤ ကပှဲၤမးထဲပၢ်ယွၤတၢ်ဆိၣ်ဂ့ၤန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီး media teams လၢအသုးကျဲ ရၤလီၤနတၢ်သးခုကစီၣ်တၢ်ဖံးတၢ်မၤလၢကလံၤကျါ, အဝဲသ့ၣ်စ့ၢ်ကီးဘၣ်ဟ့ၣ်လီၤသး မုၢ်ဆါမုၢ်နၤ ဒ်တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်အသိးန့ၣ်, အတၢ်ဟ့ၣ်လီၤသး အတၢ်အဲၣ်နတၢ်သးခုကစီၣ်နထံၣ်အသိးန့ၣ်, နကဆိၣ်ဂ့ၤအဝဲသ့ၣ်ဒ်နကမၤလၤကပီၤအဝဲသ့ၣ် တဂၤလၢအလီၢ်သနၢ်စုာ်စုာ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤထုကဖၣ်လီၤ. ပၢ်ယွၤဧၢ, တကတီၢ်နၣ်ရံၣ်ဒ်ပသ့ၣ်ညါပနၢ်ပၢၢ်အသိး ပဆှၢထီၣ်တၢ်သကွံာ်ကညးဆူနအိၣ်လီၤ. ဘၣ်ဆၣ်န့ၣ် နမ့ၢ်ပၢ်တဂၤလၢအသ့ၣ်ညါပတၢ်လိၣ်ပတၢ်ထုကဖၣ်အသိးန့ၣ်, နကဒုးပလၢၢ်ပှၤလၢနဘျုးသီနတၢ်ဆိၣ်ဂ့ၤလီၤလးတဂၤလၢပလီၢ်ပသနၢ်စုာ်စုာ် မ့ၢ်ပတၢ်ဃ့သကွံာ်ညါနၤ, တၢ်ခဲလၢာ်ပအးနီၣ်လၢနစုပူၤလၢနဖိခွါယ့ၣ်ၡူးခရံာ်အမံၤန့ၣ် ပဃ့နၤလီၤပၢ်ယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးဘၣ်မုာ်ပသး. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ တၢ်စိတၢ်ကမီၤ, အတၢ်ဃူတၢ်ဖိးလၢကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ပလီၢ်ကဒုဘၣ်လၢတၢ်ညါကစၢ်ပှၤမုၢ်လၢသုးဘူးသးကိးဒ်နီၢ်ဂၤဒဲးလၢအိၣ်လၢကစၢ်သရိာ်စိမိပူၤ, Zoom meeting, Facebook Live Stream, YouTube, ဃုာ်ဒီးတၢ်ညါကစၢ်ကလုၢ်ကထါတၢ်သူၣ်ဝံၣ်သီဘၣ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်ခီဖျိလၢ ကီၢ်စီၣ်ထံး လံာ်စီဆှံကၠိသရၣ်သမါသ့ၣ်တဖၣ်ဒီးကၠိဖိသ့ၣ်တဖၣ်လၢဟံးန့ၢ်တၢ်လီၤကျဲလီၤကိးဂၤဒဲးအလိၤ, ကလီၤဘၣ်စ့ၢ်ကီး ဖိမုၣ်အမ့ၢ်စ့ၢ်မူမ့ၢ်ဂ့ၤ အဲၣ်ကညီမ့ၢ်ဂ့ၤလၢတချုးနံၤအိၣ်ဖျဲၣ်ဆၢက့ၤ, ဒီးယွၤတၢ်ဆိၣ်ဂ့ၤကလီၤဘၣ်လၢသူၣ်စၢ်သးဘီၣ်သ့ၣ်တဖၣ်လၢတၢ်ညါမၤသကိးတၢ်, ဒီးပဘၣ်ဆူးဘၣ်ဆါ ဒိၣ်ကတၢၢ်သူၣ်စၢ်သးဘီၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်, ကစၢ်ကစိာ်ကဖီဒီးအဝဲသ့ၣ်တဖၣ်အတၢ်အိၣ်မူခါဆူညါဒီးကဃံကလၤလၢတၢ်လဲၤတၢ်ဒီးကစၢ်အဃိ, ကမ့ၢ်ပှၤဒိၣ်တုာ်ခိၣ်ပှဲၤသ့ၣ်တဖၣ်ကဲထီၣ်ခိၣ်ဒိၣ်နၢ်လဲၢ်ကိးဒ်နီၢ်ဂၤဒဲး, ဒီးမိၢ်ပၢ်ဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဒ်နီၢ်ဂၤဒဲးတကးဒံးဘၣ်, ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢတၢ်လီၢ်အါပူၤအါတီၤလၢဘါသကိးတၢ်ဒီးပှၤကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကျ့ၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤဒီးပှၤကိးဒ်နီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.